FS Karen History YouTube channel. ကဲ ကဲဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ်ပှၤကနၣ်တဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါဒုး ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနၤနီၤ. အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးန့ၢ်သုလၢ ဘၣ်ဃးကဒီးတၢ်တဲဖိတဖျၢၣ်နၤနီၤ. တၢ်တဲဖိတဖျၢၣ်န့ၣ် ယယူၢ်ဒၣ်ခိၣ်တီမံၤလၢ မုၢ်ဂၢ်နီၢ်ကီၢ်လဲၣ်, မုၢ်ဂၢ်နီၢ်ကီၢ်လဲၣ်လၢအဝံအနါထီၣ်နၤနီၤ. အဃိန့ၣ် တၢ်တဲဖိတဖျၢၣ်န့ၣ် မ့ၢ်အမုာ်ဧါ တမုာ်ဧါ အဖုၣ်ဧါ အထီဧါနၤနီၤ, ပကကနၣ်စၢ်ပၠး. ဘၣ်ဆၣ်သနာ်က့ဒီး တချုးလၢပလဲၤလၢတၢ်တဲဒံးဘၣ်ဒီး အဲၣ်ဒိးတဲကဒီးတစဲးဖိတမှဲးဖိနၤနီၤ, ဘၣ်ဃးလၢဖုကဆီထံနၤနီၤ. ဘၣ်သ့ၣ်သ့ၣ်ဒုး တၢ်တနွံညါဒုးတကဲထီၣ်ဘၣ်နၤ, ဒီပုၢ်ဒီဝဲၢ်သ့ၣ် ဒ်သိးယတဲပာ်န့ၢ်သုအသိးန့ၣ်, အဃိန့ၣ် ဘၣ်ဘၣ်တဘၣ်ဘၣ်ဒုး ခုၣ်ခုၣ်တနွံဟီနၤနီၤ. အဃိန့ၣ်ဒီး ပတမၤယံာ်မၤနီၢ်ပသးလၢၤဘၣ်နၤ, ပကလဲၤလၢမုၢ်ဂၢ်နီၢ်ကီၢ်လဲၣ်လီၤနၤနီၤ. ပှၤတဲဝဲဒၣ်လၢညါတဘျီနီၤ, သဝီဖိအိၣ်ဝဲဒၣ်တဖျၢၣ်, သဝီဖိတဖျၢၣ်ဒီး ဟံၣ်ခိၣ်ဒီးအိၣ်ပှဲၤဖျၢၣ်ပှဲၤဖျၢၣ်လံ တတဲဒၣ်ဘၣ်, တဲဒၣ်လၢသဝီဖိတဖျၢၣ်လီၤ. အဃိန့ၣ်ဒီး တၢ်တဲဖဲသဝီဖိတဖျၢၣ်အပူၤန့ၣ် အါတက့ၢ်လၢပှၤမၤအီၣ်စ့မၤအီၣ်သံး ပှၤထူစံထူပှဲၤ မၤအီၣ်ဃုာ်မၤအီၣ်သံး အိၣ်ဒၣ်တၢ်သ့ၣ်တဖၣ်န့ၣ်လီၤနၤနီၤ. အဃိန့ၣ်ဒီး တၢ်တဲဖဲသဝီတဖျၢၣ်အပူၤန့ၣ် အိၣ်ကဒီးဒီးမုၢ်ဂၤမုၣ်ကမဲတဂၤ, မုၢ်ဂၤမုၣ်ကမဲတဂၤဒ်န့ၣ် ဘၣ်တၢ်ကိးမံၤလၢမုၢ်ဂၤနီၢ်ကီၢ်လဲၣ်, မုၢ်ဂၤနီၢ်ကီၢ်လဲၣ်နၤ. တၢ်တဲမုၢ်ဂၤနီၢ်ကီၢ်လဲၣ်န့ၣ် အသးနံၣ်ဒ်ဖဲန့ၣ်ခါန့ၣ် တၢ်တဲကအိၣ်ဝဲဒၣ်အနံၣ် 40 ဘျဲၣ်ဘျဲၣ် ဘူးထီၣ်လၢ 50 ညါယဲလီၤ. ညါပှၢ်တဒု ညါပှၢ်ထီၣ်ဖးဒိၣ်လံနၤ. ပှၤကညီလၢတရဲၣ်ဃီဒီးအီၤသ့ၣ်တဖၣ်န့ၣ် တနီၤန့ၣ် အခိၣ်ဆူၣ်ဝါဒုးဖးအါလံ. မ့မ့ၢ်လၢမုၢ်ဂၤနီၢ်ကီၢ်လဲၣ်န့ၣ် တၢ်တဲဝဲဒၣ် ကဲထီၣ်ပှၤကညီလၢပှၤဖးယွဲၢ်ဖးတံၢ်ညါနၤဧၢ. ခံမံၤတမံၤန့ၣ် အဒံၣ်အဖိတအိၣ်ဘၣ်နီတဂၤဒံးဘၣ်ယီၤဒ်န့ၣ် တၢ်အိၣ်ဆူၣ်အိၣ်ချ့ဒီးဂ့ၤယဲလီၤ. မ့ၢ်ဘၣ်ကွၢ်လၢအမဲာ်သၣ်ဒ်တၢ်တဲ နခါမၤဆ့ဒ် နဆိကမိၣ်လၢပှၤကညီ 30, 32, 33 သ့ၣ်ဝံၤလီၤ. အနဲၣ်ကီၢ်ကီၢ်န့ၣ် ဘူးထီၣ် 40 ဘျဲၣ် 50 လံ. ပှၤကညီယွဲၢ်တ့ၢ်အိၣ်ကဒီးယဲန့ၣ် ပူၤဂၤပူၤဂၤနၤဧၢနၤ. အဃိန့ၣ် တၢ်တဲဝဲဒၣ်မုၢ်ဂၤနီၢ်ကီၢ်လဲၣ်န့ၣ် အဝၤန့ၣ် တအိၣ်လၢၤဘၣ်ခီဖျိန့ၣ် အဝၤန့ၣ် တၢ်လီၤမၢ်သဒၣ်အီၤနၤဧၢ. မ့ၢ်အတၢ်စံၣ်ပၠးပိာ်မုၣ်ခံဝဲ, မ့ၢ်အတၢ်လဲၤဖျဲၣ်လဲၤဖျီၣ် တယာ်က့ၤတဘၣ်. အဃိန့ၣ် တၢ်တဲမ့မ့ၢ်လၢမုၢ်ဂၤနီၢ်ကီၢ်လဲၣ်န့ၣ် ကဲဒၣ်ပှၤကညီတဂၤလၢ အဲၣ်အဝၤဒိၣ်မးနၤ. အဝၤန့ၣ်လီၤမၢ်န့ၣ် တၢ်တဲအိၣ်တနံၣ်ခံနံၣ်လံနာ်က့သ့ၣ်ဂ့ၤန့ၣ် တဟံးဖိဟံးဝၤဃၣ်ဃၢၤဘၣ်, အိၣ်ဒၣ်တဂၤယိယိဖိလီၤ. အအိၣ်ဒီးကွၢ်ဝဲဒၣ် ဖိဒိၣ်မုၣ်န့ၣ် လဲၤအိၣ်ဒီးခံဂၤ တၢ်တဲဝဲဒၣ် အနီၢ်အဖိမုၣ်န့ၣ်နီၤ. အဖိဒိၣ်မုၣ်န့ၣ် လဲၤအိၣ်ဒီးခံဂၤ တၢ်တဲဝဲ. မ့မ့ၢ်လၢမုၢ်ဂၤနီၢ်ကီၢ်လဲၣ်န့ၣ် ပကတဲမးဘၣ်ဃးလၢမၤသ့အီၣ်သ့ယဲလီၤ. မ့ၢ်ဘၣ်ဃးလၢအစံးလီၢ်ကွဲၤလီၢ်န့ၣ် အိၣ်တဘျုး, အိၣ်အါထဲလဲၣ်ထဲလဲၣ်ဒီးတသ့ၣ်ညါဘၣ် တဲဝဲဒၣ်အိၣ်ဒီဒူၣ်ညါ. အဃိန့ၣ်ဒီး မ့ၢ်ဘၣ်ဃးလၢအစံးအသံၣ်သ့ၣ်တရၢၢ်န့ၣ် အဝဲဆးငါလီၤအီၣ်ဝဲဒၣ် အဝဲငါအီၣ်လီၤဝဲဒၣ် တကးဘၣ်အကျိၣ်အစ့ဒီးအိၣ်က့ၤ, ကျိၣ်စ့သ့ၣ်တဖၣ်န့ၣ် အဝဲဆးလီၤအီၣ်ကဒီးအ့ၣ်တကထြၢဒီး, အဃိန့ၣ် နီၢ်ကစၢ်အိၣ်တဂၤနာ်က့သ့ၣ် တဘၣ်လိၣ်ဖံးထီၣ်မၤထီၣ်ဘၣ်, တၢ်တဲတၢ်မၤအဝဲထီၣ်ထီၣ်ဒီးအဆဲးဖိတဖျၢၣ်, ဆဲးဖိတဖျၢၣ်န့ၣ်ဟီဒ်န့ၣ် အဝဲဆါမနုၤလဲၣ်ဆါမနုၤလီၢ်လံ တၢ်တတဲဝဲက့ၤဘၣ်, တၢ်တဲဝဲဒၣ်လၢ ဆါဒၣ်လဲာ်ဆဲးတဖျၢၣ်နီၤ. အဃိန့ၣ် တၢ်တဲဝဲဒၣ်အဝဲအိၣ်ဝဲဒၣ်တနံၤဘၣ်တနံၤ, တသီဘၣ်တသီနၤ, ပှၤတၢ်တဲဝဲဒၣ်ဘၣ်တနံၤန့ၣ် ပှၤဖိသၣ်ခွါအိၣ်ဒီးတဒူၣ်ယဲနၤဧၢ, ဖိသၣ်ခွါတဒူၣ်န့ၣ် တၢ်တဲဝဲဒၣ်ဘၣ်လၢအဝဲသ့ၣ်န့ၣ် ဆ့ၣ်နီၤအီသံးနၤ, သီညါပလုာ်ပလၢ်ပလုာ်ပလၢ်, ဘၣ်ကဒီးလၢမုၢ်ဂၤနီၢ်ကီၢ်လဲၣ်န့ၣ် တၢ်တဲဝဲဒၣ် အလဲၤပှ့ၤတၢ်ဟဲက့ၤလီၤ မုၢ်ဘၣ်လီၤန့ၣ်, ဟဲက့ၤဒၣ်ဖံးအီၣ်ဒၣ်ဖဲဖိသၣ်သ့ၣ်တဖၣ်န့ၣ် မဲာ်ညါဒီး လၢအကစၢ်ဂီၢ်ဒုးဖိသၣ်လီၤမၢ်နီၤနီၤ, တၢ်မၤဒုးဒိၣ်ဒုးဒိၣ်ပိာ်ခွါတၢ်လံပှၤသ့ၣ်တဖၣ်န့ၣ် ဖိသၣ်ခွါသ့ၣ်တဖၣ်န့ၣ် ထံၣ်ဝဲတၢ်တဲဝဲဒၣ် ထံၣ်ဝဲဒၣ်မုၢ်ဂၤနီၢ်ကီၢ်လဲၣ်န့ၣ် တၢ်ဟဲက့ၤဖံးန့ၣ် တၢ်ကၠီၤလၢတၢ်ဘိၣ်တဘိၣ်တၢ်က့ၤဝဲလၢတၢ်မဲာ်ညါဒူကျူဒူကျူန့ၣ်, ပှၤတၢ်ပိာ်ခွါလၢအကျါဒီး အဝဲကွၢ်ဒၣ်အ့ၣ်အ့ၣ်ဒီး မုၢ်ဂၤနီၢ်ကီၢ်လဲၣ်တဂၤအံၤ အ့ၣ်ဒီးထံၣ်ပှဲၤဘျီလၢမ့ၢ်အဒိၣ်ပိာ်မုၣ်ဂ့ၤထီဘိနၤ, မ့ၢ်အအီၣ်ဒီးက့ၢ်မတၤဒုလဲၣ် တၢ်ဒိၣ်ပိာ်မုၣ်ဂ့ၤဒိၣ်ပိာ်မုၣ်ဝါမးတဘၢဘၢန့ၣ် တဘျီဒီး အသကိးလၢဃၣ်ဃၢၤတဂၤတၢ်တဲအီၤ ခွါနဟးတဲကြီနီၢ်ကၠိယဲန့ၣ်တဂ့ၤ, တၢ်န့ၣ်လိၤလၢနမိၢ်လံနီၤ, တၢ်န့ၣ်ညါဖးပှၢ်ထီၣ်လံ. ညါပှၢ်နီၢ်ကသ့ၣ် မဲာ်သၣ်ဖျါဘီးလီၤဒီး အဲၣ်သးဒီး မ့ၢ်အဲၣ်သးဒီးသးအဲၣ်ကဲဝဲသ့ၣ် ကျိၣ်စ့အိၣ်ယဲန့ၣ်, အဝဲသ့ၣ်တဲပၠးတနံၤတအ့ၣ်နၤ, မ့မ့ၢ်မုၢ်ဂၤနီၢ်ကီၢ်လဲၣ်အီၤဒီး တကနၣ်ဃုဘၣ်အိၣ်ဒၣ်ဒ့ကျိၤဒ့ကျါလီၤ, ဖဲန့ၣ်ခါန့ၣ် အတဝံနနါဒံးဘၣ်. တဘျီန့ၣ် ဟဲက့ၤဝဲလၢဟံၣ်နၤ, ဟဲက့ၤဝဲဖဲဟံၣ်န့ၣ် အိၣ်ဝဲဒၣ်လၢအဖိဒိၣ်မုၣ်ဆါန့ၣ်, အဖိဒိၣ်မုၣ်ဒီးအဖိအီၣ်တ့ၤဝဲတၢ် အိၣ်ဒီးမုၢ်ဂၤန့ၣ် မုၢ်ဂၤနီၢ်ကီၢ်လဲၣ်န့ၣ် မၤဝဲဒၣ်တနံၤဘၣ်တနံၤ တသီဘၣ်တသီနၤ, ဒူသဝီတဖျၢၣ်န့ၣ် တၢ်တဲဝဲလၢညါခီၣ်ထံးခီၣ်ဘိန့ၣ် အဝဲသ့ၣ်န့ၣ် အိၣ်ဝဲဒၣ်ပှဲၤဒီးတၢ်မုာ်တၢ်ခုၣ်တၢ်အဲၣ်တၢ်ကွံလီၤ. တၢ်အ့ၣ်ဒိးဆိးက့ၤလိာ်ဒ်သိးလၢညါခံးလၢညါဆၢကတီၢ်ခါန့ၣ် တအိၣ်ကကြီဘၣ်, တၢ်တဲဝဲတၢ်မုာ်အိၣ်ဒီးကအိၣ်ယဲၢ်သၢ ဆၢဆၢဖးတဘျီယဲန့ၣ် အဃိန့ၣ် တၢ်တဲဝဲတယံာ်တမီၢ်န့ၣ် ပှၤတၢ်အၢတၢ်သီန့ၣ် ကဲထီၣ်ဖဲဒူပူၤသဝီပူၤလံ. ပှၤဒူဖိသဝီဖိတနီၤနီၤန့ၣ် အထိၣ် အဆီသံ အထိၣ်ဒံၣ်အီၤဒီးသံ, အဘၣ်မနုၤလဲၣ် ဘၣ်မနုၤလီၤတသ့ၣ်ညါဘၣ်. တဘျီတခီၣ်န့ၣ် ပှၤဒူဖိတဝီဖိထံၣ်ဝဲဒၣ်လၢ တၢ်ထံၣ်ဝဲဒၣ်တၢ်သူသူတဒု အတၢ်ဟးဝဲဒၣ်ဖဲဒူပူၤတဝီပူၤန့ၣ် အတၢ်ဒုးကဘၣ်မ့ၢ်ဒၣ်တၢ်ဝံတၢ်နါလီၤ. တၢ်ဘၣ်မနုၤအမုၢ်ဆ့ၣ်ဂီၤခီန့ၣ် ပှၤထိၣ်ပှၤဆီဒီးသံနၤဧၢ. အဃိန့ၣ်တဘျီခီၣ်ဒီးပှၤလဲၤတဲပၠးဝဲဒၣ်လၢတဝီသးပှၢ်န့ၣ် တဝီသးပှၢ်သ့ၣ်မၤဘၣ်. အဃိန့ၣ်မုၢ်နၤတၢ်ခံးန့ၣ် အိၣ်လၢတဂၤကစၢ်ဟံၣ်တဂၤကစၢ်ဃီ ဃ့ထီၣ်ဟးလီၤလၢတဂ့ၤ တဝီသးပှၢ်န့ၣ် ဟ့ၣ်ပလီၢ်ဝဲဒၣ်ယဲန့ၣ် တၢ်မၤပှၤတထံၣ်လၢအနၢ်ကစၢ်န့ၣ် တံၢ်တံၢ်နီၢ်နီၢ်ဘၣ် တၢ်ဖးသူတဒုန့ၣ် အဃိန့ၣ်နတၢ်တဲဝဲဒၣ် မၤထီၣ်ဃိန့ၣ် တယံာ်တမီၢ်န့ၣ် ပှၤထိၣ်ပှၤဆီသံန့ၣ် ပှၤ ယံာ်ထီၣ်ယံာ်ထီၣ်လၢတဝီသးပှၢ်န့ၣ် အိၣ်ဒီးအပှၤဖဲခီၣ်ထံးခံဂၤယဲ ဖိဒိၣ်ခွါခံဂၤန့ၣ် အဝဲသ့ၣ်သ့ၣ်ခံဂၤန့ၣ် တၢ်တဲအဝဲဟးလူၤသၢဂၤလၢတဝီသးပှၢ်န့ၣ် လဲၤကျိလဲၤဝၣ်မူးမူးနီၢ်နီၢ်လီၤ. ယီၢ်ဒ့လိၤန့ၣ် ဒီတၢ်တဘ့ၣ် ဖံဘၣ်ခိၣ်လိၤန့ၣ် ကျိတၢ်တခိၣ် ဟးလူၤစၢ်ကွၢ်တၢ်ဖဲဒူပူၤတဝီပူၤန့ၣ်နၤ ဘၣ်ဆၣ်သနာ်က့န့ၣ် တၢ်တဲဝဲဒၣ်တၢ်ယိၤတၢ်ဖးသူတဒုန့ၣ် ပှၤခိၣ်နူာ်ဖးလဲၢ်ညါ ပှၤမ့ၢ်ဟဲလူၤစၢ်ကွၢ်လၢတကပၤန့ၣ် အဝဲက့ၤဒါလူၤဝဲတကပၤ ဟးအီၣ်ပှၤထိၣ်ပှၤဆီန့ၣ် ပှၤခိၣ်နူာ်လဲၢ်ရၤမး. အဃိန့ၣ်န့ၣ် တၢ်တဲဝဲဒၣ် အဝဲဟးလူၤစၢ်ကွၢ်တၢ်ယၢ်ဟီ ယၢ်ဟီယၢ်ဟီနဒီသၢဂၤန့ၣ်န ပၢၢ်တုၤလၢမုၢ်ဝါထီၣ်န့ၣ် တထံၣ်လၢတၢ်လီၤတိၢ်လီၤဆီနီတမံၤဘၣ်. ပၢၢ်တုၤလၢမုၢ်ဝါထီၣ်ဘျီဒီး တဝီသးပှၢ်န့ၣ် ဟးဃုဝဲသရၣ်တၢ်အူတၢ်ပီၢ်လၢတဝီဃၣ်ဃၢၤ မ့ၢ်တၢ်လီၢ်ဃၣ်ဃၢၤ ဟးဃုဝဲက့ၤ. ပၢၢ်တုၤလၢမုၢ်ဘၣ်လီၤမုၢ်ဟါလီၤဘျီဒီး ပှၤနကဲထီၣ်တဝီသးပှၢ်အံၤ တၢ်တဲတညးယံၣ်ဘၣ် တၢ်အံၤ ပှၤပာ်ဂံၢ်ပာ်ဘါနၤဒီး နကဘၣ်ဟးထီၣ် နဘၣ်ဆဲးထီၣ်လၢနကစၢ်ခိၣ်လီၤ. တၢ်ကိၢ်တၢ်ဂီၤခဲလၢာ်ခဲဆ့န့ၣ် လီၤတီဝဲလၢတဝီသးပှၢ်ခိၣ်န့ၣ် မုၢ်ဟါလီၤန့ၣ်ဒီး ဘၣ်ဟးလူၤစၢ်ကွၢ်တၢ်န့ၣ် တၢ်တဲဝဲဒၣ် ပှၤဘၣ်တဟါနၤဧၢနၤ ဘၣ်တဟါန့ၣ် တၢ်တဲဘၣ်လၢ မုၢ်ဂၤနီၢ်ကီၢ်လဲၣ်န့ၣ် အီလုၢ်ထံအီလုၢ်နိဝံၤ ဟူထၣ်တနၤခါ အိၣ်ဒၣ်က့ၤလၢကမံယလဲၣ်. အိၣ်လၢကမံန့ၣ် တၢ်တဲဝဲဒၣ်အဝဲခဲန့ၣ် ကဘၣ်ဖဲ 6 နၣ်ရံၣ်ဘျဲၣ်ဘျဲၣ်န့ၣ် 6 နၣ်ရံၣ်ဘျဲၣ်ဘျဲၣ် မုၢ်ဟါတုၤယလံဒီး ဖဲန့ၣ် တၢ်ချံၣ်လီၤလံဘျီဒီး မုၢ်ဟါတုၤယလီၤနၤ. မုၢ်ဟါတုၤဘျီဒီး တချုးဝဲန့ၣ်လၢလီၢ်မ့ၢ်ပူၤဝဲန့ၣ် တၢ်တဲဝဲဒၣ် အဝဲကွၢ်တၢ်လၢကဒ့ပီးလၢအယံၤနၤ, ဝဲနီၣ်ဘၣ်လၢပှၤဒူဖိတဝီဖိန့ၣ် တဲဝဲဒၣ်လၢ တၢ်ဖးသူတဒုန့ၣ် ဟဲလီၤဖဲပှၤဒူပူၤတဝီပူၤန့ၣ် ဟဲလီၤအီၣ်ပှၤထိၣ်ပှၤဆီနၤဧၢ. တၢ်တဲဝဲဒၣ်မုၢ်ဂၤနီၢ်ကီၢ်လဲၣ်န့ၣ် ပျံၤတၢ်ဒုးပျံၤတၢ်ယဲနၤ, တၢ်မၤအဖိဒိၣ်မုၣ်ခံဂၤန့ၣ် အတၢ်မံမံခါတဖျၢၣ်လီၤဆီဆီယလီၤ, တမံဒ်သိးဝဲဒၣ် အအိၣ်က့ဘၣ်. ဘၣ်တဘျီန့ၣ် အဝဲပဲာ်ခိၣ်ပဲာ်ခံလၢာ်ကၠီ, တၢ်ဆိကမိၣ်လၢမ့ၢ်ပဲာ်ခိၣ်ပဲာ်ခံလၢာ်ကၠီဒီး တၢ်ကပူၤဖျဲးဘၣ်ကၢ်ဒီး ပှၤနၤတဘျီလၢအဝဲတီၢ်လီၤဒီးအဝဲမံဝဲဒၣ်နၤ, အဝဲမံဒီးမံ, မံဒီးမံ, မံမံမံဒီးတၢ်တဂၤန့ၣ် ပှၤပှဲၤနၣ်ရံၣ်ပှဲၤနၣ်ဖီလၢဒုးတသ့ၣ်ညါဘၣ်, နကဘၣ်လၢဖးဖီမုၢ်တကွၢ်မုၢ်ကၢ်ဒီး ဘၣ်ဖဲပှၤမံမုာ်ဝဲအဖၢမုၢ်န့ၣ်နၤ, တကၠိဖိန့ၣ် တၢ်ဟဲတကျိးဝဲဒၣ်အကြၢးန့ၣ်, ကျီကျီကျီ, ကျီကျီကျီ ဝံၤတဘျီန့ၣ် မုၢ်ဂၤနီၢ်ကီၢ်လဲၣ်န့ၣ် အဝဲဖုးဆၢဖုးဒီး, ဖုးဆၢဖုးလီၤဒီး အဝဲဂဲၤထီၣ်ဆ့ၣ်နီၤရီၤနၤ, တဲဒၣ် ဟ့ၣ်မရၤလီၤ, ဟဲလၢမုၢ်နၤတၢ်ခဲန့ၣ်, တၢ်လိၣ်တၢ်လဲၤမ့ၢ်အိၣ်ဒီး ဟဲလၢမုၢ်ဆါခီသၢ, လၢမုၢ်အိၣ်ဒံးလါအိၣ်ဒံး မၤလၢမုၢ်နၤခီဖးဖီမုၢ်တကွၢ်မုၢ်ဘၣ်လီၤ. အန့ၣ်တၢ်ကလုၢ်န့ၣ်သီၣ်လံနၤ, တၢ်တဲအီၤဘျီဒ့မုၢ်, ယၤလဲၣ်ကၠီပၢၤ ကၠီပၢၤ, ကၠီပၢၤလီၤ. ဟါ တဲဝဲ, ကၠီပၢၤလၢ်, အဝဲနၢ်ဟူဒၣ်ဝဲတၢ်ကိးလီၤမံၤလၢကၠီပၢၤန့ၣ် တၢ်တဲဝဲဒၣ် ပှၤမုၢ်ဂၤနီၢ်ကီၢ်လဲၣ်န့ၣ် သူၣ်ခုသးခု, တၢ်ကၠီပၢၤန့ၣ် တမ့ၢ်လၢပှၤဂုၤပှၤဂၤဘၣ်, ဘၣ်ကဒီးအဝၤလီၤ. အဃိန့ၣ် ပှၤကညီလၢညါတနီၤနီၤန့ၣ် ဒီမါဝၤန့ၣ် ကိးသးဒီး အဝဲဒၣ်ပိာ်မုၣ်ပှၢ်ပိာ်ဖုဖးဒီးအိၣ်က့ၤ တနီၤနီၤကိးသးလၢဒ့မုၣ်ဧါ လၢကၠီသ့ၣ်အိၣ်ယမီၤဒံးဧါ. အဃိန့ၣ်ဒီး ပှၤကနၣ်ဒီးပှၤကလုၢ်နၤတၢ်လီၤဃာ်ကၠီပၢၤနၤဧၢ, ကၠီပၢၤနၤလၢ် သးလီၤ, တၢ်တဲဒ့မုၣ် ကၠီဟဲက့ၤလံ, တၢ်တဲပှၤသ့ၣ်နီၣ်ဘၣ်နၤညါဒီး မ့ၢ်နသ့ၣ်နီၣ်ဘၣ်ကၠီယဲဧါ. သ့ၣ်နီၣ်ဘၣ်ဝဲသ့ၣ်နၤ, ပှၤမုၢ်ဂၤနီၢ်ကီၢ်လဲၣ်န့ၣ် လၢနကိးန့ၣ် တၢ်သ့ၣ်နီၣ်ဘၣ်အဝၤထီဘိနၤ, အဝၤတအိၣ်လီၤဘၣ်ဘၣ်ဆၣ်သနာ်က့န့ၣ် တမၤပိာ်ခွါလၢဃၣ်ဃၢၤဘၣ်. တဘျီန့ၣ် အဝဲလဲၤအုၣ်ထီၣ်ဝဲကြၢးန့ၣ်, လဲၤအုၣ်ထီၣ်ဝဲကြၢးလီၤ ထံၣ်ဝဲပှၤဟဲဖဲတၢ်ခံးကျါန့ၣ် သူသူသူ မဲာ်သၣ်မဲာ်နါဒုးလီၤဃာ်ဝဲဒၣ်အဝၤတဂၤဃီန့ၣ် တၢ်ဟဲတုၤလီၤန့ၣ်ဒီး သူၣ်ခုသးခုဒီးဖဲညါ, တၢ်တဲကၠီပၢၤ နဒၣ်တဂၤမ့ၢ်လီၤမၢ်ပ့ၤ, တၢ်တနံၣ်ခံနံၣ်မ့ၢ်နလဲၤက့ၤဖဲလဲၣ် နက့ၤက့ၤဖဲလဲၣ်, ပှၤသ့ၣ်နီၣ်ဘၣ်နၤညါန့ၣ် ခိးကွၢ်လၢ်နခိၣ်နၤ. ကၠီဖိလၢအဝဲဖီၣ်ဟုထီၣ်ဝဲအဝၤန့ၣ် တၢ်တဲဝဲဒၣ်အလိၤန့ၣ် လဲၤမၤချ့ပ့ၤကျါနၤ, ဒီးအလိၤန့ၣ်မ့ၢ်အဲၣ်ဒိးနၢအုၣ်နၢသံနၢပှၢ်ရီတကၠိၢ်ယံၤ, ဒ်သိးပှၤတအီလုၢ်ထံ ပှၤတအီလုၢ်နိလၢအလါအလါလၢအနံၣ်အိၣ်တဆၢနၤဧၢ, အိၣ်နၤ တၢ်လီၤတိၢ်လီၤဆီဘၣ်ယဲနၤဧၢ. တဘျီန့ၣ် အဝဲသုးယံၤထီၣ်သးတကုာ်နၤ, အဝဲသုးယံၤထီၣ်သးတကုာ်လီၤန့ၣ် ကွၢ်ထီၣ်ဝဲအဝၤမဲာ်သၣ်န့ၣ် အဝဲဖုးမၤဆၢဖုးဒီး ထံၣ်ဝဲအဝၤတဂၤန့ၣ် တလီၤဃာ်ဒီးပှၤကူ တလီၤဃာ်ဒီးပှၤကညီဘၣ်, မဲာ်သၣ်ချံပူၤန့ၣ် လီၤကအိၣ်လီၤကွဲၤကွၢ်အိၣ်မၤညါဂီၤဟူလၢဘီပာ်ဒုးလီၤကအိၣ်တလီၤဆီဒီးပှၤသံကၠိၢ်ယံၤဘၣ်. ဝါ တဘျီဘျီဒီး ဝါ မုၢ်ဂၤနီၢ်ကီၢ်လဲၤကွၢ်ထီၣ် ဒီးဖျီၣ် တၢ်တဲကၠီပၢၤ နဘၣ်မနုၤလဲၣ်ဒၣ် နပျီလဲၤထီၣ်သး, အဝဲတယာ်တၢ်ခိတၢ်ခံတဘၣ်ယဲ တတိၢ်ဘၣ်တၢ်နီတစဲးန့ၣ် နီတဘျီဘျီဘၣ်ဘျီဒီး တၢ်ဒုးနန့ၢ် ယၤအံၤတမ့ၢ်နကၠီပၢၤဘၣ်, ယၤဟံးတၢ်ဝံတၢ်နါ, တၢ်ယိၤတၢ်ပျဲယကအီၣ်နၤ, တဲဝဲကတၢၢ်ဘျီန့ၣ် တၢ်တဲတကၠိၢ်ဖိန့ၣ် တၢ်အိၣ်မၤဘှ့ၣ်ယုၢ်, တၢ်ဂ့ၢ်တၢ်ကျိၤဒုးကဲထီၣ်က့ၤသးကဲလဲၣ်ကဲလီၢ်ဒီး တယၤတဘၣ်လၢၤဘၣ်, ပှၤပမ့ၢ်တဲလၢဖုန့ၣ်မုၢ်ဝါထီၣ်ကဒီးတဂီၤနၤ, ပှၤမုၢ်ဝါထီၣ်ကဒီးတဂီၤဘျီန့ၣ် တဘျီညါလၢမုၢ်ဂၤနီၢ်ကီၢ်လဲၤ, မုၢ်ဂၤနီၢ်ကီၢ်လဲၤဒီး အတၢ်အိၣ်တၢ်ဆိးဒုးပျီတလဲၤထီၣ်ကဒါသးလံနၤ, တဘျီညါန့ၣ် မုၢ်ဆါခီမုၢ်ဆါခီန့ၣ် တဃ့ၢ်ထီၣ်တဟါလၢၤဘၣ်, အတၢ်အိၣ်ဝဲဒၣ်ဖဲအဟံၣ်ပူၤအဃီပူၤတဖံးတမၤလၢၤဘၣ်, ခံမံၤတမံၤန့ၣ် မ့ၢ်ဘၣ်ဃးလၢအဆဲသ့ၣ်မတၤဒီး တအုၣ်ထီၣ်လၢၤဝဲလၢက့ဘၣ်, တကးဘၣ်ဒီး မ့မ့ၢ်လၢအဖိဒိၣ်မုၣ်ခံဂၤန့ၣ် က့ၤဆၢက့ၤဝဲလၢအမိၢ်အိၣ်အပၢ်အိၣ်န့ၣ် တအဲၣ်ဒိးကွၢ်ဝဲဒၣ်အဖိဒိၣ်မုၣ်ခံဂၤန့ၣ်လၢၤဘၣ်, အိၣ်ထီၣ်က့ၤဝဲတဂၤန့ၣ် မုၢ်နၤဟီမုၢ်နၤဟီဒုးထွဲထီၣ်ဖဲတၢ်ချၢန့ၣ် မ့ၢ်လဲၤမၤမနုၤလၢတၢ်ဖံးတၢ်မၤလီၤ လဲၤဖျဲၣ်လဲၤဖျီၣ် ဒီးပှၤတသ့ၣ်ညါပိာ်ထွဲနီတဂၤဘၣ် ခီၣ်ထံးခီၣ်ဘိဒီး ပှၤတဆိကမိၣ်လၢအီၤယံၣ်ဘၣ် ပှၤတစိၤစိၤလၢအီၤနီတဂၤဂၤဘၣ်နၤ အဃိန့ၣ် တၢ်တဲဝဲဒၣ်မုၢ်ဂၤနီၢ်ကီၢ်လဲၤန့ၣ် အဝံအနါထီၣ်ကွ့ၢ်ကွ့ၢ်လီၤနၤ, မုၢ်မ့ၢ်ဟါလီၤ မုၢ်မ့ၢ်ဟါလီၤန့ၣ် ဟးအီၣ်ဝဲဒၣ်ပှၤထိၣ် ဟးအီၣ်ဝဲဒၣ်ပှၤဆီ, ဝါနၤ တဘျီဒီးပတုၤလၢယံာ်ထီၣ် ယလၢပှၤဒူဖိတဝီဖိဒီးကတၢၢ်ထီၣ်က့လီၤနၤဧၢ, နၤပှၢ်ပှၤလဲၤလၢဒူသဝီသးပှၢ်န့ၣ် တၢ်တဲအီၤဖဲလဲၣ်သဝီသးပှၢ် ဒီးနတၢ်အံၤဒီးဖဲလဲၣ် နတဘၣ်မၤတၢ်မံၤမံၤဒီး ပထိၣ်ဖိပဆီဖိဒီးသံကွ့ၢ်ကွ့ၢ်ဒီးယံာ်ဒီးပတၢ်လၢာ် ပဘုၣ်အီၣ်ဒီးပတအီၣ်ဘၣ်လၢၤဘၣ်နၤတၢ်အံၤ တၢ်ဟဲအီၣ်ပတၢ်မၤမၤလီၤဒီးမၤက့ၤကလီၤ. တဲဝဲဒၣ်မၤဘှီဘှီမၤဘှီဘှီ, ဒီးမၤဘှီဘှီသ့ဝဲလဲၣ် တဲဝဲဒၣ်, ဘၣ်ကရီကဒးဝဲဒီး, ဒီးမၤဘှီဘှီတသ့ဒီးတၢ်တဲအီၤဒိၣ်မုၢ်ပှၢ်ဒိၣ်ဖုပှၢ်သ့ နကမၢကသါမၤဒီးကဲလဲၣ်, သးဝဲနာ်ကသ့ၣ် သးဂုာ်ကျဲးစၢးဃုတၢ်မၤစၢၤလဲၤလိၤက့လီၤ လၢဃုဝဲသရၣ်လၢတၢ်လီၢ်ဃၣ်ဃၢၤန့ၣ် မုၢ်မ့ၢ်ဟါ မုၢ်မ့ၢ်ဟါဒီး ပဟးလူၤစၢ်ကွၢ်မၢပဒူပတဝီၤ, ပစၢ်ကွၢ်မၢကိးဟါဒဲးကိးနၤဒဲး, သးမံဘၣ်တဘျဲဘၣ်နာ်ကသ့ၣ်ဒီး သးတဲတဲပိာ်တဲအါမၢတၢ် သးတပဒိးပဒ့ၣ်မၢတၢ်မၢ, တဘျီဒီးပှၤဒူဖိတဝီဖိဒီးတတဲအါတဲကးယဲၢ်ဘၣ်နၤဧၢ, တဝီသးပှၢ်တဲဘၣ်နီတမံၤဘၣ် သးကဟးစၢ်ကွၢ်ဒၣ်ဝဲ ပသၢဂၤန့ၣ် ပဟးစၢ်ကွၢ်ဒၣ်ကိးနၤဒဲးလီၤ. တဘျီန့ၣ်ဒီး ပှၤဒူဖိတဝီဖိနာ်ကသ့ၣ် တၢ်တဲဝဲဒၣ်ကမၤကီမၤခဲဝဲဒူသဝီသးပှၢ်သ့ၣ်မတၤမၤဝဲတသ့ယဲၢ်ဘၣ်, ဘၣ်မနုၤတဝီသးပှၢ်နာ်ကသ့ၣ်ဂုာ်ကျဲးစၢးလဲၤလိၤ, တဘျီတဝီသးပှၢ်တဲအီၤ ကဲဝဲဆိဘၣ်ကၠီလၢတဂၤကစၢ်ဟံၣ်တဂၤကစၢ်ဃီန့ၣ်, ခဲမနၤကွၢ်န့ၣ် သးကဟးစၢ်ကဒီးဒၣ်ဝဲ တၢ်တဲအီၤ, တဘျီပှၤဒူဖိတဝီဖိမၤဘၣ်, ဘၣ်က့ၤဝဲလၢတဂၤကစၢ်ဟံၣ်တဂၤကစၢ်ဃီန့ၣ်, က့ၤက့ၤက့ၤ ပမ့ၢ်တဲလၢဖုန့ၣ် မုၢ်ဘၣ်လီၤကနၢတဟါနၤ, အိၣ်တၢ်တဟါညါဒ်လါကပီၤလီၤနၤ, လါကပီၤလီၤဒုး တၢ်တဲလါပှဲၤဒုးတပှဲၤဘၣ်နၤဧၢ, ဝါ တၢ်တဲလၢမုၢ်နၤခီတၢ်ချံကျါန့ၣ်, တၢ်တဲဖဲတၢ်ဘှ့ၣ်တၢ်ဘှီၣ်ဖၢမုၢ်န့ၣ်သၢ ကဘၣ်ဖဲနၣ်ရံၣ် 10, 11 နၣ်ရံၣ်ဖဲပှၤဂုၤပှၤဂၤမံမုာ်ဖၢမုၢ်ခါန့ၣ်, ဝါတၢ်တဲဝဲဒၣ် မုၢ်ဂၤဒီးဖါတံၢ်အိၣ်ဝဲခံဂၤယဲၢ်နၤဧၢ, မုၢ်ဂၤလၢဖါတံၢ်ခံဂၤန့ၣ် တၢ်တဲဝဲအဒူအသဝီ အဟံၣ်အဃီန့ၣ် အိၣ်ထီၣ်လၢသဝီနၢ်ပၤထံးတစဲးဖိ, ဘူၣ်ဝဲဒီးထိၣ်ဒ့ၣ်ဒုးတၢ်တဲဝဲ ဘိခိၣ်လၢအကယၤညါယဲၢ်, အိၣ်ယၤတဘျုးဆံညါနၤ, ဝါ မုၢ်နၤတၢ်ခံးန့ၣ် အထိၣ်ဒ့ၣ်ကိးညါ ကွၢ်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  ပူၤပူၤပာ်ပာ်နၤဧၢနၤ, ကၠိဖိဒီး အမါန့ၣ်နီၢ်ထီၣ်သးနၤ, အမါနီၢ်သးလၢအမါတဲအီၤဖျဲၣ် ပှၤဖုပှၢ် ပှၤဖုပှၢ်, ဟဲလီၤဒီးကိးနၤ မံဘျဲဂဲၤဘျဲဘၣ်လီၤ, တမ့ၢ်ဘၣ်, နထိၣ်ဒ့ၣ်သ့ၣ်တဖၣ်န့ၣ် ကိးပသူကိးပတီၤဒီးဘၣ်ဒီးယမနုၤလဲၣ်ဒၣ်န့ၣ်, ဘၣ်မနုၤလဲၣ် ဘၣ်မလီၤဘၣ်ဒီးပှၤထွံၣ်သ့ၣ်တဖၣ်လၢဒီးနၤ, ပှၤထွံၣ်သ့ၣ်တဖၣ်န့ၣ် နာ်ကသ့ၣ်ဂ့ၤဒီး, ဝါ သးထံၣ်လၢတၢ်ဟးမၤတ့ၤတၢ်ဝဲဒၣ်ပှၤထိၣ်ဖိဆီဖိတၢ်မၤနၤဧၢ, ဘၣ်ထွံၣ်ဖိထီၣ်ဖိလီၤဒီး ဘၣ်ဒီးထွံၣ်ဖိထီၣ်ဖိမ့ၢ်နီၤယၤ, ကိးပသူကိးပတီၤမးန့ၣ် ဘၣ်ဘၣ်န့ၣ် လီၤဃာ်လၢတၢ်လူၤတၢ်ဃိတၢ်အ့ၣ်တၢ်ကျးတကၠိၣ်နၤဧၢ, ယကလဲၤကွၢ်စၢၤဘၣ်တထံၣ်ဧၢ, တဲဝဲဒၣ်မ့ၢ်မတၤဒုတဒုလဲၣ်, မ့မ့ၢ်ဒီးလၢထွံၣ်ဒ်ယကခးသံဝဲထွံၣ်တထံၣ်ဧၢနၤ, ပှၤဝဲမံတဘျဲယဲန့ၣ် ဝဲပှ့ၤထီၣ်တၢ်ယဲနၤဧၢ, တဘျီမါတဲအီၤ, သးတဲပၠးနၤယဲန့ၣ်ယလီၤ, တဘၣ်လိၣ်လဲၤလီၤတဂ့ၤ, လိၣ်လဲၤကွၢ်ဘၣ် တလိၣ်လဲၤကွၢ်ဒီးယလဲၣ်, တလိၣ်လဲၤကွၢ်ဒီး ပထိၣ်ပဆီပထိၣ်ဒ့ၣ်သံလၢာ်ဝဲဒီး, ဒီးပှၤတဲဝဲဒၣ်ပှၤဒူဖိတဝီဖိတဲထီၣ်ဝဲဒၣ်ဃူထီၣ်သးလီၤတနၢ်ဟူအီၤ, တၢ်ဖးသူအိၣ်တဒုန့ၣ် ဟးအီၣ်ဝဲဒၣ်ပှၤထိၣ်ပှၤဆီန့ၣ်, ဘၣ်ဒီးတၢ်ဝံတၢ်နါလဲၤတဂ့ၤ, တၢ်ဝံတၢ်နါလၢပျံၤမးနီၤ, ယၤယကျိဒီတခိၣ်နထံၣ်ဧါ, ယမ့ၢ်ထံၣ်ဒီးယကခးတထံၣ်, ယကမၤလၢသံခံဘျီတဘျီထံၣ်, မ့ၢ်ဃးဃ့ညီ တဘျီဘျီဒီး အမါဒ်တတဲပူတဲအါလဲၣ်ယဘၣ်, တြီဝဲဝၤလံတြီတန့ၢ်ဒီး, တဘျီန့ၣ် တၢ်တဲဝဲဒၣ်အဝၤန့ၣ်, ကၠီထီၣ်အူကၠီဒၢတဖျၢၣ်, ဘျီထုးဝဲကျိဝဲတၢ်ပာ်ထံးဃိန့ၣ်ခဲ, တုၤလီၤဝဲကွၢ်ဝဲဒၣ်မူနီၤနီၤဝဲစံၣ်လီၤယဲနၤဧၢ, အဝဲစံၣ်လီၤလိၤလၢအထိၣ်ဒ့ၣ်ကရၢထံးန့ၣ် ပှၤထိၣ်ဒ့ၣ်ကရၢလၢန့ၣ် ဖးလဲၢ်ညါယဲ, တဘျီဝဲလဲၤ, လဲၤလဲၤတုၤလီၤဖဲထိၣ်ဒ့ၣ်ကရၢပူၤန့ၣ်ဝ့ၢ်, ကွၢ်ဝဲတၢ်သွံၣ်တၢ်သွံၣ်လီၤကၠီညါ ကၠူကၠူကၠီကၠီ ထိၣ်ဒ့ၣ်ဒ်မတၤဒ်သံန့ၣ် တဂၤဘ့ၣ်ဘၣ်, ဒီးအဆူၣ်ဒဲးဒ်ကလါနၤဧၢ တဘျီန့ၣ် အဝဲဟးလူၤစၢ်ကွၢ်တၢ်ဖဲတၢ်ကိၢ်တၢ်ဃၢၤန့ၣ် ယၢ်ဟီ, ယၢ်ဟီယၢ်ဟီနၤ, ပှၤတဖျၢၣ်ဖိန့ၣ်နၤဧၢ, အဝဲထံၣ်ဝဲလၢဝဲကရၢၢ်ထံးတတီၤန့ၣ်, အိၣ်ဒီးပှၤကညီဖဲန့ၣ်တဂၤနၤ, အတၢ်ဆ့ၣ်နီၤအီၣ်ဝဲဒၣ်ထိၣ်ဒ့ၣ်သံသိန့ၣ် အတၢ်အီၣ်ဝဲဒၣ်အပှ့ၤန့ၣ် ကၠူၣ်ပၠးဝဲလၢအသွံၣ်န့ၣ် ကြီကြီကြီနၤ. ပှၢ်ဝဲကွၢ်ထံ ကွၢ်ထံကွၢ်ထံပှၤဒီးန့ၣ် အါအါပှၤ ထံၣ်ဝဲမဲာ်သၣ်မဲာ်နါဖျါစ့စ့လီၤန့ၣ် ဝဲဖုမၤဆၢဖုဒီး ကွၢ်န့ၣ် အတၢ်ဘၣ်လၢဒိၣ်မုၢ်ပှၢ် တၢ်တဲမုၢ်ဂၤ အဝဲဒၣ်နီၢ်ကီၢ်လဲၤတၢ်န့ၣ်သု, ဝဲ ဒိၣ်မုၢ်ပှၢ်နီၢ်ကီၢ်လဲၤ, အ့ ဒီးနဘၣ်မနုၤလဲၣ်ဒၣ် နဟဲဃုအီၣ်လၢယထိၣ်ယဆီန့ၣ်ဧါ. ပာ်လီၤက့ၤမ့ၢ်ချ့ ပာ်လီၤက့ၤမ့ၢ်ချ့, တပာ်လီၤတပာ်လီၤ အ့ ဒီးပှၤထိၣ်ပှၤဆီသံဒီဒူၣ်ဒီထၢဒီး တၢ်ဖိလဲၣ်ဝဲနၤလီၤမၢ်နီၤ. ဝါ မံၤမံၤဒ်နမ့ၢ်တပာ်လီၤဘၣ်ဒီး ယကခးနၤတကျိၤ တဲကဲန့ၣ်ကတဲလီၤဒီး မုၢ်ဂၤနီၢ်ကီၢ်လဲၤကွၢ်ဝဲမဲာ်သၣ်န့ၣ်, မုၢ်ဂၤနီၢ်ကီၢ်လဲၤကွၢ်မဲာ်သၣ်န့ၣ် အမဲာ်သၣ်အိၣ်မးဟ့ယိာ်လီၤ ဝ့ၢ်လီၤပျံၤလီၤဖုးနၤ. ကွၢ်တဘျီလီၤဒီး ဖါတံၢ်အန့ၣ် ပှ့ၢ်ဝဲဖုမၤဆၢဖုနၤဧၢ, ကွၢ်တၢ်မဲာ်သၣ်ဖျါစ့စ့လီၤဒီး ပာ်လီၤဝဲအိၣ်ဆီဒၢန့ၣ်ဃဲ တဘျီညါဒ်ကဘၣ်ခးလီၤနၤဧၢ. ဘၣ်ဒီးမုၢ်ဂၤနီၢ်ကီၢ်လဲၤဒီး မ့ၢ်လၢပှၤကူပှၤကညီလၢၤဘၣ် တၢ်ဟးအီၣ်တၢ်တဘၢၣ်ဘၢၣ်ဒီး ကဲထီၣ်ပှၤဝံပှၤနါလံနၤဧၢ. ပှၤမ့မ့ၢ်လၢမုၢ်ဂၤနီၢ်ကီၢ်လဲၤတကပၤနာ်က့သ့ၣ်ဒီး ပှၤထံၣ်ထွဲအခံလံနၤ. တမံၤမံၤတမံၤမံၤဒီး ပျၢ်လိာ်တသ့ဘၣ်, မ့ၢ်ပျၢ်လိာ်ဝဲဒီး တၢ်ဂ့ၢ်တၢ်ကျိၤဝဲဒီး ကဟူထီၣ်သါလီၤဒီး တၢ်ဂ့ၢ်တၢ်ကျိၤန့ၣ် ကဖျါထီၣ်နၤ. ပှၤမုၢ်ဂၤနီၢ်ကီၢ်လဲၤနာ်က့သ့ၣ် ဟဲစံၣ်တဖိလီၤနၤဧၢ. လၢအစံၣ်တဖိန့ၣ် လၢန့ၣ် လၢဝဲတဂၤန့ၣ် ကျိပာ်အိၣ်ဒီးလံနၤ. ကျိပာ်အိၣ်န့ၣ်ထံၣ်န့ၣ် ပှၤလၢတၢ်ပျံၤတၢ်ဖုးကပျၢ်ကယၤယဲန့ၣ် တၢ်တဲဝဲဒၣ် ပှၤ ခးဝဲဒၣ်န့ၣ် တၢ်တဘၣ်နၤ, တကၠိဖိန့ၣ် တၢ်ဟဲကျါညါကိာ်ဘိထံး ကိာ်ပသူလံ, ကိာ်ပသူချုးတထံၣ်ဒီးခံထံၣ်လဲၣ်. ကၠိဖိန့ၣ် တၢ်ကၠိညါကိာ်ဘိသူန့ၣ် ကြီ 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 ကြီဘျီဒီး ပှ့ၢ်တၢ်ဘုးအီၣ်ဝဲဒၣ်အသူၣ်အပှ့ၤန့ၣ်, ဘုးအီၣ်ဝဲဒၣ်အသူၣ်အပှ့ၤဝံၤလီၤ တုၤလၢတၢ်အီၣ်ဘျဲဝံၤမး တၢ်က့ၤဝဲဒၣ် ပှၤမ့မ့ၢ်လၢအမါတၢ်န့ၣ် နၢ်ဟူဝဲဒၣ်ကျိပာ်အိၣ်ဒီးယဲန့ၣ် တၢ်မၤသးအိၣ်လၢတဝီဃၢၤတစဲးယဲန့ၣ်, ယံာ်ဒီးပှၤဟံၣ်ပှၤဃီယၤဒီး ကျိပာ်အိၣ်ယဲန့ၣ် ကဘၣ်က့ၤဘၣ်ဒီးပှၤတနၢ်ဟူယဲမးနၤ. ဝါနၤ မုၢ်ဂၤတဂၤန့ၣ် အဝဲအိၣ်ခိးဝဲဒၣ်အဝၤခိၣ်န့ၣ် ဒီးအဝၤကိာ်ပသူမုၢ်ခံထံၣ်သၢထံၣ်လီၤမၢ်ဒီး သ့ၣ်ညါတၢ်လံ သးဝၤဒီး ကဘၣ်ဒီးတၢ်အၢတၢ်သီသံလံဧါဒီး တၢ်ဒ်သူၣ်ကိၢ်သးဂီၤနာ်က့သ့ၣ် စံၣ်လီၤကွၢ်တဘူၣ်ဘၣ်. အဝဲအိၣ်အိၣ်အိၣ်ပၢၢ်တုၤလၢမုၢ်ဝါထီၣ်ကဒီးတဂီၤနၤ. မုၢ်ဝါထီၣ်ကဒီးတဂီၤလီၤန့ၣ် အဝဲလဲၤလီၤဖဲ အပတဲမးထိၣ်ဒ့ၣ်ကရၢၢ်ပူၤန့ၣ် လဲၤလီၤ လဲၤလီၤ လဲၤလီၤတုၤလီၤဖဲထိၣ်ဒ့ၣ်ကရၢၢ်ပူၤဒီး အဝဲထံၣ်တၢ်လၢ အဝဲန့ၣ်အတၢ်သံကၠိၣ်မဲာ်ချံလံတကံကၠီၣ်ဝဲခဲ ကိာ်ပူၤအိၣ်ဒီးပျၢ်န့ၣ် ပှၤဝဲဖုမၤဆၢဖုဒီးဟီၣ်တယၢနၤဧၢ. တဘျီဝဲလဲၤလီၤစံၣ်ဖဲတဝီပူၤန့ၣ် လဲၤလီၤ လဲၤလီၤ လဲၤလီၤတုၤဖဲတဝီပူၤန့ၣ် တဲကျဲဝဲတဝီသးပှၢ်န့ၣ်နၤ ပှၤတဝီသးပှၢ်နာ်က့သ့ၣ် ဟဲထီၣ်ဒီးပှၤဒူဖိတဝီဖိဒီဒူၣ်ဒီထၢနၤ. ဟဲထီၣ် ဟဲထီၣ် ဟဲထီၣ်တုၤဝဲဒၣ်ဖဲမုၢ်ဂၤဒၣ်န့ၣ် ထိၣ်ဒ့ၣ်ကရၢၢ်န့ၣ် ပှၤဒူဖိတဝီဖိဒ်ဖုမၤဆၢဖုဒီး ဒီးကွၢ်ဝဲတပလီၢ်နၤအံၤဒီး ဒီးဘၣ်ဒီးမနုၤလီၤဒီမုၢ်ပှၢ် ဘၣ်မနုၤလဲၣ် ဘၣ်မနုၤလီၤ တယၤတဘၣ်ဘၣ် ရဲၣ်မနၤကိးန့ၣ်ဒီး ပထိၣ်ဒ့ၣ်န့ၣ်ကိးညါ ကိးပသူကိးပတီၤတပျုာ်ဒ့တပျုာ် လဲၤလိာ်နၤတဝဲဒၣ်. အဃိန့ၣ် သးတဲသးဝဲန့ၣ်မ့ၢ် မတၤဒုးဟဲအီၣ်ပထိၣ်ဒ့ၣ်တခါလဲၣ်, ပထိၣ်ဒ့ၣ်ကိးပသူကိးပတီၤမနၤဘၢဘၢန့ၣ်, သးဝဲန့ၣ်တဲဒၣ်လၢဘၣ်လၢပှၤတွံၢ်ပှၤထီဒီး, အဃိန့ၣ်ကလဲၤလီၤဝဲဒၣ်, သးတြီလံလဲၤလီၤတဂ့ၤ, လဲၤလီၤသးတြီတန့ၢ်ဘၣ်, ဘၣ်ဆၣ်လဲၤလီၤဝဲတပျၢ်ဖိဒီး, ကျိပာ်အိၣ်ဒီးတၢ်ကိးပသူကိးပတီၤသီၣ်ဘျီဒီး အဝဲဒၣ်သးစံၣ်လီၤဒီးသးစံၣ်လီၤတဘူၣ်ယဲ, ပတုၤလၢမုၢ်ဝါထီၣ်ဒီးသးထံၣ်က့ၤက့ၤလီၤ, ပှၤ တဝီသးပှၢ်န့ၣ်ကွၢ်လီၤဃဲဃဲအ့နၤ, မ့ၢ်မတၤဒုးတၢ်ဟူးတၢ်ဂဲၤတခါလဲၣ်နၤ, မ့ၢ်တဲလၢတၢ်ဖါသူတဒုဟးအီၣ်ပှၤထိၣ်ပှၤဆီ, အံၤဒုးအီၣ်တုၤလၢပှၤကညီခါမ့ၢ်မ့ၢ်နီၤယၤ ပှၤနၤ ဖိဒိၣ်ခွါလၢအိၣ်ဖဲဟးစးတၢ်ဒီးတဝီသးပှၢ်န့ၣ် တၢ်တဲဝဲဒၣ် ဖိဒိၣ်ခွါလၢအကျါတဂၤန့ၣ် အိၣ်ခံဂၤဒံးဧါ, တၢ်တဲဒၣ်အပှၤနၤ သးကွၢ်လၢတၢ်ဟူးတၢ်ဂဲၤဝဲဒီး ကဘၣ်ဒီးလၢပှၤဝံပှၤနါတၢ်ယိၤတၢ်ပျဲၤလီၤဒီး ဒ်သိးဖိလိၤသ့ၣ်မတၤန့ၣ် တၢ်တဲအီၤဖါတံၢ် ပှၤသကိးခွါလၢတၢ်တဲလၢတဂၤ အမ့ၢ်ဘၣ်လဲၣ်နၤ တၢ်တဲကွၢ်နဟးတဲကြီနါကၠိမ့ၢ်နထံၣ်ဘၣ်ယၤ ထံၣ်ဘၣ်ဒုးထံၣ်ဘၣ်ဘၣ်နၤ ဝဲဘၣ်ဆၣ်သနာ်က့ဂ့ၤဒီး သးနၢ်ဟူဘၣ်မး သးနၢ်ဟူလၢပှၤတဲဝဲဒၣ်အပိာ်အပၢ်ယလီၤ ဘၣ်မနုၤဃိလဲၣ်နကွၢ်မး မ့မ့ၢ်ဒ်တၢ်မုၢ်ဆ့ၣ်မုၢ်ဂီၤဒီး ပှၤကူပှၤကညီဒီး ပှၤကမၤသံလၢသးယန့ၢ်ဝဲလဲၣ် နကွၢ်ဒ်အသူၣ်အပှ့ၤန့ၣ်မး တၢ်ဘုးအီၣ်တၢ်မၤလၢာ်ကၠီၣ်ဒီး ဒီးကိာ်ဘိသ့ၣ်မနုၤတၢ်အ့ၣ်အီၤနကွၢ်ဒ် ပှၤကွၢ်ဒီးယၢ်ဟီ ယၢ်ဟီ ယၢ်ဟီနၤ တဝီသးပှၢ်တဲဒီးပာ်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  တၢ်တနီၢ်ကွၢ်တၢ်လဲၣ်တကပၤ ဟးလူၤစၢ်ကွၢ်အါလၢဒူပူၤတဝီပူၤလၢန့ၣ်တကပၤဒီး ဘၣ်တဘျီန့ၣ် ပှၤဒူဖိတဝီဖိဒီးကတဲလီၤလံ ကတဲလီၤလံနၤ ပလုၢ်ပလၢ်ဖျဲးတဝီသးပှၢ် တၢ်အံၤမၤက့ၤလဲၣ် ပဒူပတဝီဖျၢၣ်အံၤဒီး အီၣ်လၢထိၣ်အီၣ်လၢဆီတကးဘၣ်တၢ်အံၤဒီး အီၣ်ဒီးလၢပှၤကူပှၤကညီလၢဒီး ယံာ်ဒ်အီၣ်ပှၤကူပှၤကညီအါထီၣ်အါထီၣ်ဒီး ပမၤတပ့ၢ်လၢၤဘၣ် ဘျးက့ၤလၢပကစၢ် ဘျးက့ၤလၢပဒံၣ်ပဖိဒီး ပှၤဂုၤပှၤဂၤတယၤတဘၣ်လၢၤဘၣ် တဝီသးပှၢ်ဧၢ တဝီသးပှၢ်တဝဲကနၣ်ဃီဒၣ်ဃဲဃဲပှၢ် တဝဲဒၣ်သးဝဲနာ်က့သ့ၣ်ဒီး သးတၢ်ကိၢ်လၢကလီၤဖိသ့ၣ်လံသ့ၣ် သးနာ်က့သ့ၣ် သးဃုသရၣ်လဲၤလိာ် သးဃုတဘၣ်ဒံးက့ဘၣ် ကဲ တမံၤမံၤတမံၤမံၤန့ၣ် စးထီၣ်ဝဲဒၣ်မုၢ်တနံၤန့ၣ် ခါဆူညါအံၤနီၤ, တချုးလၢမုၢ်ဟါလီၤတုၤဘၣ်န့ၣ် အိၣ်လၢတဂၤကစၢ်ဟံၣ်တဂၤကစၢ်ဃီ တဘၣ်လိၣ်ဃ့ၢ်ထီၣ်ဟးလီၤလၢၤတဂ့ၤ. တမံၤမံၤတမံၤမံၤန့ၣ် မုၢ်နၤခီဂ့ၤ ဖးဖီမုၢ်ဂ့ၤ, သုမ့ၢ်ထံၣ်တၢ်လီၤတိၢ်လီၤဆီ တၢ်မ့ၢ်ကဲထီၣ်သးတမံၤမံၤန့ၣ် ပှၤကညီလၢအိၣ်ဒီးအကျိအဝၢ်သ့ၣ်တဖၣ်န့ၣ် ခးပီၣ်ထီၣ်လၢမုၢ်ဖးဖီန့ၣ်, ပှၤကညီလၢအကျိအဝၢ်မ့ၢ်တအိၣ်ဘၣ်ဒီး ကလဲၤတဲာ်ပဟံၣ်ပူၤတဂၤတဖျၢၣ်တဖျၢၣ်န့ၣ် ဒိတကျီၤထီၣ်, ပှၤလၢအအိၣ်လၢဟံၣ်ခိၣ်ဟံၣ်ဃၢၤမ့ၢ်နၢ်ဟူဒီး ဒိစၢၤလိာ်သး, နၢ်ဟူဧါ. န့ၣ် ပှၤတဘျီဝံၤန့ၣ် ပှၤတီၢ်ပြၢသးဒီးပှၤက့ၤဝဲလၢတဂၤကစၢ်ဟံၣ်တဂၤကစၢ်ဃီနၤ ပကတဲမး မ့မ့ၢ်လၢမုၢ်အနီၢ်ကီၢ်လဲၤတဂၤန့ၣ် မုၢ်ဝါထီၣ်န့ၣ် အိၣ်လၢတဂၤကစၢ်ဟံၣ်တဂၤ အိၣ်လၢကစၢ်ဟံၣ်န့ၣ် တလဲၤမၤဘိပှၤကူပှၤကညီလၢဃၣ်ဃၢၤလၢၤဘၣ် ဒ်သိးလၢညၣ်ပူၤကွံာ်န့ၣ် တဲနံၤတဲအ့ဒၣ်ဒီးဆူၣ်က့န့ၣ်, ပှၤဘၣ်ဆၣ်သနာ်က့န့ၣ် အနီၢ်န့ၣ် အိၣ်လၢတဝီဃၣ်ဃၢၤန့ၣ်နီၤ, နၢ်ဟူဝဲဒၣ်ဒ့မုၣ်န့ၣ်ဒုး တၢ်တဲဝဲအတၢ်တအုၣ်ထီၣ်ဆဲးဘၣ် တဘျီညါအံၤ တၢ်တဟးတက့ၤဒိၣ်ဒိၣ်လၢၤဘၣ်နၤ ပှၤမုၢ်ဝဲဒၣ်အနီၢ်န့ၣ် တၢ်တဲဝဲသူၣ်ကိၢ်သးဂီၤတၢ်လၢအဒ့မုၣ်နီၢ်ကီၢ်လဲၤဂီၢ်ယံၤ နမၢလီၤဝဲအဝၤန့ၣ် တၢ်တဲကဲပှၤဖုပှၢ်, တမံၤမံၤတမံၤမံၤဂ့ၤဒီး ကဲ, နလဲၤစးဘျီနဒ့မုၣ်တဘျးဝဲ နလဲၤကွၢ်တထံၣ်, မ့ၢ်အအိၣ်တဆူၣ်အအိၣ်တချ့ဘၣ်ဟီဧါ, ဒီးတမံၤမံၤတမံၤမံၤဂ့ၤဒီး မ့ၢ်ကဲထီၣ်သးမံၤမံၤဒီး ဟဲက့ၤတဲပၠးသးဒံး, ထဲကတၢၢ်ဝံၤန့ၣ် အဝၤန့ၣ်လဲၤယလီၤနၤ အဝၤလဲၤ လဲၤလဲၤတုၤထီၣ်ဖဲဒ့မုၣ်ဟံၣ်ခီၣ်ထံးလီၤ ကိးဒ့မုၣ်, ဒ့မုၣ်, ကၠီဟဲဟးလီၤနီၣ်တစဲးဖိဝဲ, ဝဲအံၤဒီးလီၤမၢ်ပ့ၤဒီးနီၢ်ဒုးသူၣ်ကိၢ်သးဂီၤတၢ်လၢနဂီၢ်ယံၤ တဲဝဲဒၣ်, ပှၤမုၢ်ဆါခီလ့တက့ၢ်လီၤန့ၣ်, ပှၤတဘျီဒီးမုၢ်အနီၢ်ကီၢ်လဲၤန့ၣ် ကနၣ်တကဲကဲအုၣ်ဒီးကြဲးန့ၣ် အုၣ်ဒီးကြဲးလၢဝဲဆ့ၣ်နီၤဃဲ, ဆ့ၣ်နီၤန့ၣ် တကွၢ်ဝဲဒၣ်ပှၤမဲာ်သၣ်ဘၣ်, အိၣ်ဆိးလီၤခိၣ်ယဲန့ၣ်, အကၠီတဲအီၤဒီးဖီလီၤတၢ်တဲအီၤဒ့မုၣ်, နတၢ်အံၤနဘၣ်မတၤဒ်လဲၣ် တၢ်နတသီၣ်နတသဲလီၤဒ်သိးလၢညါလဲၣ်လဲၣ်, ဒ်သိးလၢညါန့ၣ် ပှၢ်နသူၣ်ဖှံသးဖှံဂ့ၤမးဒီး, တၢ်တဘျီညါအံၤဒီးနတသီၣ်နတသဲ ခံမံၤတမံၤဒီး တၢ်ဖံးတၢ်မၤလၢအဂုၤအဂၤမ့ၢ်တအိၣ်ဘၣ်သ့ၣ်မတၤဒီး နဆဲးဖိမတၤဖိသ့ၣ်တထံၣ်လၢနအုၣ်ထီၣ်လဲၣ်လဲၣ် နၢ်ဟူဝဲတဲန့ၣ် တၢ်တဲအီၤကၠီ, တမံၤတမံၤန့ၣ် ပှၤသးအိၣ်တဆူၣ်တချ့ဘၣ် သးဘၣ်အီၣ်ကသံၣ်မးမး တဲဝဲဒၣ် တၢ်ဆူးတၢ်ဆါအီၣ်သးတခါအံၤ တဘျုးနံၤတဘျုးသီလံ သးဃ့တကဲသးဟးတကဲဘၣ်. ဒီးအကၠီတဲအီၤဒီး နဃ့မ့ၢ်တကဲဟးမ့ၢ်တကဲဒီး နမၤမ့ၢ်တပ့ၢ်ဘၣ်ဒီး သးကမၢဖိသၣ်ဟဲအိၣ်ဒီးနၤထံၣ်နီၤ နဖိဒိၣ်မုၣ်ခံဂၤန့ၣ် ဟဲအံးထွဲကွၢ်ထွဲနၤလၢက့ထဲခီၣ်ထံး တလိၣ်ဘၣ်တလိၣ်တဲဝဲဒၣ် မၤတ့တၢ်ယၤတဂ့ၤ က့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 , ပှၤဒီးတဘၣ်ယၤတမုာ်ဘၣ် ယကက့ၤအီလီၤကသံၣ်ဝံၤ ယကမံလီၤ. တဲကတၢၢ်ဝံၤဒီး အဝဲတကၢၢ်ထီၣ်ခံဒီး အဝဲက့ၤမံနီၤဖဲဒၢးကိာ်ပူၤန့ၣ်, အကၠီနီၤယီၤဖးန့ၣ် ဝဲဝးခိၣ်ဝးနၢ်ကြၢးကြၢး အတယာ်တခိၣ်တၢ်ခံတဘၣ်နၤ, တဘျီန့ၣ် အကၠီန့ၣ်ဟဲက့ၤနၤ, ဟဲက့ၤ ဟဲက့ၤ ဟဲက့ၤတုၤဒီးဖဲကစၢ်ဒူကစၢ်တဝီလီၤဒီး ပှၤအမါန့ၣ် အ့န့ဆူၣ်ညါန့ၣ် ဖီလီၤတၢ်တဲအီၤပှၤဖုပှၢ် နလဲၤကွၢ်နဒ့မုၣ်န့ၣ် တၢ်အိၣ်သးမၤသးယလီၤ. ပှၤနၤ တဲဝဲဒၣ်သးဒ့မုၣ်ဒီး တၢ်ဖးလီၤတိၢ်လီၤဆီညါ, တဲဝဲဒၣ်, တဲဝဲဒၣ်လၢအိၣ်တဆူၣ်အိၣ်တချ့ဘၣ်ဒီး ခံမံၤတမံၤန့ၣ် အတၢ်တတဲပိာ်တဲအါတၢ်ဒ်သိးလၢညါလၢၤဘၣ်, ဒ်သိးလၢညါန့ၣ် လၢညါန့ၣ် တဲဒၣ်ဒီးနၤဒီးနံၤဒီးအ့, အဝဲတဲလၢပတုာ်နၤ, ဒီးဘၣ်လီၤ ခါခါအံၤဘၣ်လီၤ, တဲမ့ၢ်ကတၢၢ်ဒီး, တမ့ၢ်ဘၣ်တၢ်တဘျီညါအံၤ နသံကွၢ်တဖျၢၣ် တဲနၤတဖျၢၣ်, ဘၣ်ပပဲနသံကွၢ်မးတတဲနၤဘၣ်, ခံမံၤတမံၤန့ၣ် အဝဲတဲဒၣ်လၢနၤ တကွၢ်နမဲာ်သၣ်ဘၣ်, ဟးကွၢ်တၢ်လၢတၢ်ဂုၤတၢ်ဂၤ, တၢ်တဲအီၤဒီး နအိၣ်မ့ၢ်တဆူၣ်မ့ၢ်တချ့ဘၣ်ဒီး သးကမၢနဖိဒိၣ်မုၣ်ဟဲအိၣ်ဒီးနၤ အံးထွဲကွၢ်ထွဲနၤ, အတၢ်တကနၣ်ဃုာ်ဝဲဘၣ် တမၤဝဲဒၣ်ဘၣ်. အဃိန့ၣ် သးဆိကမိၣ်ဒီး နဒ့မုၣ်တဂၤဒ်မ့ၢ်ဘၣ်သ့ၣ်သ့ၣ်ဒီး ယကွၢ်လီၤဃာ်လၢ အဝဲတဲတက့ၢ်လီၤဒီး အမါတဲအီၤကွၢ်လီၤဃာ်မနုၤလီၤဟါ, အတဲကြီနါကၠီဝဲန့ၣ်တဂ့ၤနီၤ တၢ်န့ၣ်, သးဒ့မုၣ်န့ၣ် အိၣ်တၢ်တဂၤလီၤ ပဒီပုၢ်ဝဲၢ်န့ၣ် အိၣ်တၢ်ခံဂၤလီၤ နဟးတဲကြီနါကၠီသးဒ့မုၣ်ယဲန့ၣ်တဂ့ၤ. မ့မ့ၢ်လၢအဝၤတဂၤန့ၣ် တၢ်ပိာ်ခွါတနီၤတၢ်ပျံၤဘၣ်မါယဲနၤ အံၤန့ၣ်ဆူၣ်ဒီးကလၤတၢ်ဆူၣ်လီၤဒီး ပှၤအဝၤန့ၣ်ပျံၤဘၣ်မါလီၤန့ၣ် အဝဲတဲပလဲၤက့ၤ သးကွၢ်ဒံးဘၣ်ဒီးအတၢ်ဆိကမိၣ်ဆိကမးအါသိး အတၢ်အိၣ်တဆူၣ်အိၣ်တချ့ဘၣ်. အဝဲတဲလီၤဒီး အမါန့ၣ်တအ့ၣ်ကၠိအ့ၣ်န့ၢ်အီၤလၢၤဘၣ်. တဘျီန့ၣ် အဝဲအိၣ်လၢသးဝဲ သးဒ့မုၣ်အတၢ်လီၤဃာ်လၢတၢ်ဝံတၢ်နါတၢ်ယိးတၢ်ပျဲလီၤဒၢပှၤညီနၤဧၢ. တဲတၢ်လၢပှၤကညီ နမ့မ့ၢ်ပှၤကညီမုၢ်ဆ့ၣ်မုၢ်ဂီၤ ဒီပုၢ်ဒီဝဲၢ်ဂ့ၤ တဒီပုၢ်ဒီဝဲၢ်ဘၣ်သ့ၣ်ဂ့ၤ, နတဲတၢ်လၢပှၤကညီတဂၤဂၤဒီး နကဘၣ်ကွၢ်ဝဲပှၤမဲာ်သၣ်ယဲ, တၢ်န့ၣ်အတၢ်ဟးကွၢ်တၢ်လၢအဂုၤအဂၤကလံၤကလး ဒ်သိးတၢ်တအဲၣ်ဒိးကွၢ်ဖျါမဲာ်ချံပူၤဘၣ်န့ၣ် တဘျီလီၤန့ၣ် ပှၤအနီၢ်နီၢ်သ့ၣ်တပာ်သူၣ်ပာ်သးယဲဘၣ် ဒီးအကၠီသ့ၣ် အကၠီဒုးတၢ်မၤဒုးအိၣ်လၢသးပူၤ တအိၣ်လၢသးပူၤလီၤ တဲကြီတဘှံးဘၣ် ဘၣ်သးလၢအမါန့ၣ်ကအ့ၣ်န့ၢ်အီၤ အမါန့ၣ်တၢ်အဲၣ်ဝဲဒ့မုၣ်ဒိၣ်တလၢလီၤမၤဘၣ်. ပှၤနၤ ပမ့ၢ်တဲလၢသဝီပူၤဖဲမုၢ်ဂၤနီၢ်ကီၢ်လဲၣ်န့ၣ် တၢ်တဲအိၣ်ဒီးဖဲန့ၣ် တနံၤဘၣ်တနံၤ တသီဘၣ်တသီနၤ ပှၤနၤ တၢ်တဲဝဲဒၣ်ဘၣ်တဟါကန့ၣ် တၢ်တဲဝဲဒၣ်အိၣ်ကဒီးဒီးပှၤအီသံးဖိခံဂၤယဲ အဖိသၣ်ခွါလီၤနၤ ပှၤခံဂၤန့ၣ် အဝဲမ့ၢ်လဲၤဟးလၢပှၤတဝီဃၣ်ဃၢၤနၤဧၢ, ဟဲက့ၤန့ၣ်မူၤပျၢ်မူၤပျ့ၤ တဲဝဲဒၣ်ဟဲက့ၤန့ၣ် တၢ်တဲဘိကတုၤလၢသဝီနၢ်ပၤထံးလံနၤဧၢ, ကွၢ်ကၠီတၢ်န့ၣ်ဖျါလံ နက့ၤလီၤတယံာ်တမီၢ်ဝဲဒီးတုၤလီၤဘ့ၣ်တဝီပူၤယဲလီၤနၤဧၢ, ဟဲက့ၤန့ၣ် ပှၤခံဂၤန့ၣ် ကပံၢ်ကပၢ်ကွဲထီၣ်သးကီးန့ၣ် ယီၢ်ဒ့လိာ်ဒံဒီဒုဒီရၤတဘ့ၣ်လီၤ ပှၤကညီလၢဟးလၢညါမ့ၢ်ဃဲၤဘိကွၢ်ဖိ ကျိမ့ၢ်တအိၣ်ဘၣ်ဆၣ်သနာ်က့န့ၣ် ဃဲၤဖိကွၢ်ဖိန့ၣ် ပာ်မၤမၤလီၤနၤ. ပှၤခံဂၤန့ၣ်ဒီးသကိးန့ၣ်က့ အဝဲအီၣ်ထီၣ်သ့န့ၣ် အဝဲမူၤဒိၣ်လၢနၤ, ဟဲက့ၤတုၤဖဲသ့ၣ်ဖးဒိၣ်တခိၣ်န့ၣ် ခီၣ်ထံးန့ၣ်ပှီၤလံ. လဲၤတၢ်တဲအခွါမးလီၤ, ဘှီတဲဝဲဒၣ်, အီၣ်တၢ်ဆးတလၢနၤ, လၢခံလၢလၢပှ့ၤအီသံးဒိၣ်တလၢဒီး ပှၤအီသံးအတလၢဘၣ်နးကဒါလၢကစၢ်အီၤမး. ဒီးနပဒိးပဒ့ၣ်မနုၤမနုၤလဲၣ်. သးနာ်က့သ့ၣ်ဂ့ၤ ပအိၣ်ဝဲလၢတလီၤဆီနနၤယဲၢ်ဘၣ်, အီသံးလၢအံၤန့ၣ် ပအိၣ်ဝဲဘၣ်သးဘှီညါခိၣ်တူယူၤညါဒီးတဲဝဲ. ပှၤခံဂၤန့ၣ် အိၣ်ဘှံးအိၣ်သါဖဲန့ၣ်တဖျၢၣ်, ဘှီဝဲဘျဲၣ်, ဖးဖျၢၣ်ဂဲၤထၢၣ်ဒီးကပံာ်ကပၤ, ကပံာ်ကပၤနၤဧၢ. ပှၤဟဲက့ၤ ဟဲက့ၤ ဟဲက့ၤ တၢ်တွဲအဘူးကတုၤလၢ သဝီခိၣ်ထီးတီတီန့ၣ်န့ၣ် တၢ်တဲဝဲဒၣ် အဝဲထံၣ်ဒၣ်လၢတၢ်မဲာ်ညါန့ၣ် အိၣ်ဒီးပှၤမုၣ်ကနီၤတဂၤနၤဧၢ. ပှၤမုၣ်ကနီၤတဂၤန့ၣ် အဝဲဟဲကျဲလၢတၢ်နါဖးထံးတကၢနၤဧၢ. ပှၤနၤ အဝဲသ့ၣ်ခံဂၤန့ၣ် ထံၣ်ဒီးလီၤ, ခွါခွါခွါ, အံၤနကွၢ်လၢတၢ်မဲာ်ညါထံၣ်, တၢ်မုၣ်ကနီၤန့ၣ် အဒိၣ်ပိာ်မုၣ်ဂ့ၤလီၤလံ, မံၤမရၤဒ်မရၤဖိလံ ဟးလၢမုၢ်နၤတၢ်ခံးန့ၣ်, ကွၢ်တၢ်နၤ, ပှၤဟးလၢမုၢ်နၤတၢ်ခံးန့ၣ် တမ့ၢ်လၢပှၤယံၤပှၤယီၤယိဘၣ်, ဘၣ်ကဒီးဝဲမုၢ်ဂၤနီၢ်ကီၢ်လဲၣ်နၤနၤ, မုၢ်ဂၤနီၢ်ကီၢ်လဲၣ်န့ၣ် တၢ်တဲဝဲတၢ်လဲၤဆူညါတကုာ်လီၤ တၢ်ပတုာ်ဖရု အတၢ်ကွၢ်လီၢ်ခံနံၤမူလံ, မူလံမူလံ ဒ်သိးဝဲဒၣ်တၢ်အဲၣ်ဒိးဟ့ၣ်အီၤဆဲးလၢ မ့ၢ်ဘၣ်သးဟဲဃီၤဒီးဟဲဃီၤမး ယန့ၣ်ဒ်ဧါ. အီနၤတဘျီန့ၣ်ဒီး အဝဲသ့ၣ်သ့ၣ်ခံဂၤန့ၣ် ကွၢ်ထီၣ်ယၢ်ဟီ, အ့ၣ်ဒ်ဝဲ အသကိးလိၣ်ဝဲဒၣ်တဲ, ခွါ, ဟ့ၣ်ပှၤတၢ်န့ၣ် မုၢ်ဂၤနီၢ်ကီၢ်လဲၣ်မး မုၢ်ဂၤနီၢ်ကီၢ်လဲၣ်မ့ၢ်ဖျါလဲၣ် ဒိၣ်ပိာ်မုၣ်ဂ့ၤသံဝါသံ ဒီးလၢကပီၤလီၤဖဲန့ၣ် တၢ်တဲဝဲဒၣ် ဆဲးလီၤကပီၤဝဲဒၣ်မုၢ်ဂၤနီၢ်ကီၢ်လဲၣ်အဖံးဘ့ၣ်န့ၣ် အိၣ်မးညါဘျ့စလ့, နကွၢ်တၢ်ညါဘီၣ်လီၤညါတဆံးဘၣ်နၤ, အညါဘီၣ်န့ၣ် ကဘၣ်ဒီးဖဲပှၤကညီ 18 19 20 ဖဲန့ၣ် ဆူၣ်ဆူၣ်ကတၢၢ်လီၤ အတၢ်ဒိၣ်ပိာ်မုၣ်ဂ့ၤမးနၤဧၢ. ပှၤ အသကိးတဲဝဲဒၣ်အါ, မ့ၢ်ဘၣ်ဒီးသးကွၢ်လီၤဃာ်မုၢ်ဂၤနီၢ်ကီၢ်လဲၣ် တၢ်တဲခွါဧၢ, လီၤဃာ်ဂ့ၤတလီၤဃာ်ဂ့ၤဒီး တၢ်ဒိၣ်ပိာ်မုၣ်ဂ့ၤ မ့မ့ၢ်မုၢ်ဂၤနီၢ်ကီၢ်လဲၣ်နာ်က့သ့ၣ်ဒီး, မ့ၢ်အဲၣ်သးဒ်သးဟံးကဲသးပိာ်ကဲလဲၣ်, တမံၤမံၤမ့ၢ်အံၤန့ၣ် သးကလဲၤဖျဲးဒ်ဒီးတၢ်တဲဧါ, ပှၤဝဲတကိးန့ၣ်လဲၤဝဲဒၣ်န့ၣ်, တကိးလဲၤဃီၤဖြီဖြီ, လီၤတၢ်တဲအီၤမုၢ်ဂၤ မုၢ်ဂၤန့ၣ် တၢ်ကွၢ်တၢ်မ့ၢ်နံၤ, မိၢ်လံၤမိၢ်လံၤတဲပိၢ်တဲအါဘၣ်နၤဧၢ, အါ ဒီးတၢ်တဲအပှၤ အတၢ်လဲၤကးအဲၣ်ဝဲဒၣ်ဒ်ဒ်န့ၣ်နၤ, မုၢ်ဂၤနီၢ်ကီၢ်လဲၣ်န့ၣ် တဲပိၢ်တဲအါဘၣ် တၢ်ကျဲကျါခိၣ်ကျဲကျဲကျဲနၤ, တဘျီဒီးမုၢ်ဂၤနီၢ်ကီၢ်လဲၣ်ဒ်ပှၤကတွံထီၣ်ဖဲလဲၣ် လဲၤဖဲလဲၣ်လဲၤဖဲလဲၣ်ဒီး တတဲပိၢ်တဲအါလၢၤဘၣ်နၤဧၢ, တၢ်ပိာ်ခွါတၢ်န့ၣ် ဝဲတွံထီၣ်မုၢ်ဂၤနီၢ်ကီၢ်လဲၣ်စုန့ၣ် တၢ်တဲကဲမုၢ်ဂၤ, ဘၣ်လဲၤလၢတပီၤကျါနီတရီယၤ, မုၢ်ဂၤနီၢ်ကီၢ်လဲၣ်န့ၣ် ကျဲကျါခိၣ်ကျဲကျဲကျဲနၤ, ဝဲလဲၤန့ၣ် ခံဂၤန့ၣ် လဲၤဃီၤဖြီဖြီဖြီလီၤဒီး သကိးတဲအီၤ ဟ့ၣ်ခွါ, မံၤမ့ၢ်ဒီး အါ နမ့ၢ်ဝံၤဒီးခွဲးတံၢ်သးယီၤ ဘၣ်ယကလဲၤနီၤ, အါ သ့ဝဲလဲၣ် သ့ဝဲလဲၣ် တဲဝဲဒၣ် နကလဲၤသ့ဘၣ် တၢ်တဘျီညါသးကမၤလၢသးမါတဲဝဲ, အတကိးန့ၣ် တတဲပိၢ်တဲအါယံာ်ဘၣ်နၤဧၢ, တဘျီန့ၣ်လိၣ်ဝဲတဂၤန့ၣ် တွံၢ်ထီၣ်လၢမုၢ်ဂၤနီၢ်ကီၢ်လဲၣ်စုန့ၣ်, အဝဲလဲၤဃီၤဖြီဖြီဖြီ ဖးတၢ်ဒ့ၣ်စၢၤန့ၣ် အိၣ်တစဲးဖိယဲၢ်, လဲၤလၢသ့ၣ်ဖူဖးဒိၣ်တဖုန့ၣ် ကပၤန့ၣ် အိၣ်လၢတပီၤဝဲန့ၣ်တပူၤယဲၢ်, လဲၤလီၤမၢ်ဝဲန့ၣ် တၢ်သီၣ်ညါကြီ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 နၤဧၢ, အသကိးန့ၣ် ဆ့ၣ်နီၤအိၣ်ခိးတၢ်ဃဲ ဃဲဃဲဃဲ ဖဲကျဲကပၤန့ၣ် အဝဲဆိကမိၣ်ထီၣ်ဝဲဒၣ်, မ့ၢ်မုၢ်ဂၤနီၢ်ကီၢ်လဲၣ်ဒ်ဘျးဒီးသးတကိးခွါလံမး, ဝါ, တဘျီန့ၣ် အဝဲအိၣ်ခိးတၢ်တၢ်ဖဲန့ၣ် 30 လံဒီး, အ့ဟ့, သးတကိးတၢ်ဒီးတၢ်ယံာ်ဒီးလံမ့ၢ်ဝဲလဲၣ်နၤ, အါ, မၤနီၣ်ယဘၢၣ်ဘၢၣ်န့ၣ်မ့ၢ်ဘၣ်လဲၣ်နၤ လဲၤကွၢ်ခူသူၣ်ဝဲဒ်အမ့ၢ် အဝဲသ့ၣ်သ့ၣ်မး တဲမနုၤဒုးတၢ်အဲၣ်တၢ်ကွံဂ့ၢ်ကျိၤဟါ အဝဲထွဲထီၣ်ခီၣ်န့ၣ် အဝဲလဲၤကစီၤတၢ်ကိညီ, ကိညီ, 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 ကိညီန့ၣ် တၢ်တဲဒၣ်ပှၤ, တုၤဒီးဖဲသ့ၣ်ဖးဒိၣ်ခိၣ်န့ၣ်ကပၤန့ၣ်, ကွၢ်ကၠိဝဲန့ၣ် ထံၣ်လၢမုၢ်ဂၤနီၢ်ကီၢ်လဲၣ်န့ၣ် တၢ်ဃၣ်လၢချၢတၢ်စိလီၤခိၣ်တၢ်အီၣ်တၢ်မံၤ, ဒ်အတၢ်အီၣ်တၢ်တမံၤနၤဧၢ, တဘျီန့ၣ် တၢ်ဒီးမုၢ်နၤတၢ်ခံးလၢကပီၤဒုလၢကပီၤဧဲ, အိၣ်မးလၢတၢ်ခံးကျါယဲန့ၣ် မၤသးခံးခံးကပီၤပီၤကဒုကဒုယဲန့ၣ် ကွၢ်ဖျါတရှဲယဲဘၣ် ပှၤနၤတဘျီန့ၣ် အဝဲကွၢ်ထံဝဲယၢ်ဟီ, ယၢ်ဟီတုၤလၢကွၢ်ထံဝဲ ပှၢ်ဘ့ၣ်ဃ့မ့ၢ်ကွၢ်ဖျါရှဲလံရှဲလံ အဝဲဖုမၤဆၢဖုနၤ, မုၢ်ဂၤနီၢ်ကီၢ်လဲၣ်တၢ်န့ၣ် တၢ်တဲဝဲဘုးအီၣ်ဝဲဒၣ်သကိးတၢ်န့ၣ် အဟၢဖၢန့ၣ် အပှ့ၤအကဖုလီၤလး မတၤဒုလီၤလးတလိၣ်တဲလၢၤဘၣ်နၤဧၢ, ဝဲကွၢ်ဒ်ဝဲဖုမၤဆၢဖုနၤ မဲာ်သၣ်ဒ်တပှၢ်ထီၣ်ကၠီ သ့ၣ်သ့ၣ်တဖၣ်န့ၣ် မူလဲၣ်မူမၤယၤသ့ၣ်န့ၣ် ဘိၣ်ကပျၢ်ဝဲဟီဒီး တဘျီန့ၣ်ဒီးန့ၣ် အိၣ်ဖဲယီၢ်ဒ့လိၤန့ၣ်ဒီးအိၣ်, ပှၢ်လၢခီၣ်ထံးခီၣ်ဘိဒီးသူၣ်ဖးဒိၣ်သးဖးဒိၣ်ယဲလီၤ, ထံၣ်လၢတၢ်အီၣ်ပှၤကူပှၤကညီယဲလီၤဒီး, ပှၢ်ဒီးနာ်က့သ့ၣ်ဒ်ကျီတဘၣ်ဒီး စ့တပျ့ၤလၢၤဘၣ်နၤဧၢ လၢအသးပူၤန့ၣ် ကစၢ်ဆိကမိၣ်ထီၣ်ဒီး, တမံၤမံၤတမံၤမံၤဒီး သးကဘၣ်က့ၤတဲကျဲလၢပှၤဒူဖိတဝီဖိ, မၤကသါတၢ်ဟီဆိကမိၣ်ဝဲ, ပှၢ်ဘျီန့ၣ် အဝဲဂုာ်လီၢ်ခံကယီ, ကယီ, ကယီဘၣ်ဒီးတၢ်တနံၤန့ၣ် နာ်က့သ့ၣ်ဂ့ၤဒ်တၢ်ဟဲဝံကတၢၢ်အံၤလီၤ ဘၣ်ဒီးပှၤဝဲန့ၣ် မုၢ်နုာ်ထီၣ်ဘးဒၣ်, အဝဲဂုာ်လီၢ်ခံန့ၣ်ဒီး ကပျၢ်ကယၤယၤယဲန့ၣ် တၢ်ဖျံတၢ်ဖုးဝံၤန့ၣ် အဝဲလဲၤထွဲဘၣ်သ့ၣ်ဂံၢ်တဘိ, သ့ၣ်ဖူဧါ သ့ၣ်ဂံၢ်ဧါဖဲန့ၣ်, အဝဲလီၤထီၣ်ခိၣ်ပြူၤ, ပှၤလၢလီၤထီခိၣ်ပြူၤန့ၣ် အဝဲကိးပသူ အ့ အ့ ခဲန့ၣ်တထံၣ်လီၤဒီး ပှၤ မုၢ်ဂၤနီၢ်ကီၢ်လဲၣ်န့ၣ် နၢ်ဟူနၤဧၢ, မုၢ်ဂၤနီၢ်ကီၢ်လဲၣ်နၢ်ဟူလံ သ့ၣ်ညါလၢပှၤဝဲဒုးထံၣ်ထွဲသးခံလံမၢ်, တမံၤမံၤတမံၤမံၤဒုးသးပျၢ်လိာ်တသ့ဘၣ်, မ့ၢ်ပျၢ်သိးဒုးပှၤကသ့ၣ်ညါသးဂ့ၢ်သးကျိၤဒီး ဝ့ၢ်တဘျီန့ၣ် မုၢ်ဂၤနီၢ်ကီၢ်လဲၣ်န့ၣ် ဂဲၤထၢၣ်ဟဲစံၣ်လံနၤဧၢ, လၢဟဲစံၣ်န့ၣ် တၢ်ပိာ်ခွါန့ၣ် ပှ့ၢ်ခးချံလီၤဘၣ်ဘၣ်စံၣ်လီၤနၤ, စံၣ်နာ်က့သ့ၣ် တၢ်တဝဲတချ့ၣ်ဒ်သိးတၢ်ဝံတၢ်နါဘၣ်နၤ, ဝ့ၢ်တၢ်ဝံတၢ်နါမ့ၢ်ဟဲတဖျါဘိန့ၣ် တၢ်ဂုၤဝဲဒၣ်ဖဲတၢ်ပိာ်ခွါန့ၣ်ခီၣ်ထံးန့ၣ်, ကၠီလီၤကစဲးဝဲကိာ်ဘိန့ၣ် တၢ်ကွၢ်ထီၣ်မဲာ်သးဟ့ယိနၤ တၢ်ပိာ်တၢ်တဲအါတၢ်လိၤ, တကၠီပူၤန့ၣ် တၢ်ကျးဒီးကိာ်ဘိန့ၣ်ငွါ တၢ်ကျးဒီးကိာ်ဘိဝံၤလီၤန့ၣ် တၢ်တဝဲတၢ်ကၠူအီၤသွံၣ်ညါ ကြီ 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 တုၤလၢကၠူအီၤဝဲဝံၤန့ၣ် မၤညါတၢ်ဃိ တၢ်ဘၣ်ဆိးစုလ့ၣ်ခီၣ်တလီၤဆီဒီး တၢ်ဝံၣ်တၢ်ဘဲ တၢ်ဝံၣ်သိမနၤသိယံၤဘၣ်နၤ ဝံၣ်ဝံၣ်ဘဲဘဲနၤ ပှၤတကၠိဖိန့ၣ် အဝဲစိာ်ကဒီးဒီးခိၣ်ဒီး စိာ်ကဒီးဒီးခိၣ်လီၤန့ၣ် တၢ်တဝဲပှ့ၤအသူၣ်အပှ့ၤန့ၣ် တၢ်တဝဲဒၣ်ပှ့ၤ အဝဲဘၢဝဲဒၣ်ခဲလၢာ် တကးဘၣ်န့ၣ် ပှၤသံကၠိၣ်ဖဲတၢ်ပိာ်ခွါဒီးသကိးခံဂၤန့ၣ် အကၠိၣ်န့ၣ် တပာ်တ့ၢ်ဝဲယံၤဘၣ် တဘျီညါ ခိၣ်နူာ်လဲၣ်ယံၤလီၤ. တဘျီန့ၣ် က့ၤကၠီဝဲဒၣ်လၢအဟံၣ်ဒီးကိးပူၤန့ၣ် က့ၤပာ်လီၤဖဲန့ၣ်ဃဲ က့ၤပာ်အီၣ်ဂ့ၤဝဲဒၣ်လၢခံလၢလာ်မ့ၢ်လီၤဘဲဒီး မ့ၢ်ဟးဃုဝဲဒၣ်ကိးနၤဒဲးဒီး ဘၣ်သ့ၣ်သ့ၣ်ဒီးတပ့ၢ်ဘၣ်မး ကမၤတၢ်ခံနၤသၢနၤတနွံတဘျီ မၤဝဲဒၣ်ယဲန့ၣ် ပှၤနၤ ပၢၢ်တုၤလၢမုၢ်ဝါထီၣ်ဘျီန့ၣ် ပှၤဒူဖိတဝၢ်ဖိဒီးကွၢ်တၢ်လီၤတိၢ်လီၤဆီတအိၣ်ယံၤဘၣ်မး တၢ်တနၤညါအံၤ တၢ်တဂီၤညါအံၤ ထိၣ်ဖိဆီဖိတသံလၢၤယံၤဘၣ်. ပှၤနၤ ဘၣ်ဆၣ်သနာ်က့န့ၣ် အိၣ်ကဒီးဝဲဖဲန့ၣ် ယံာ်ထီၣ် ယံာ်ထီၣ်ယံာ်ထီၣ် တနံၤဘၣ်တနံၤ တသီဘၣ်တသီနၤ ပှၤတဘျီတခီၣ်န့ၣ် ပှၤထိၣ်ဒ့ၣ်ပှၤဆီဖိ လီၤမၢ်ဒီးလံ တနၤတဘ့ၣ်ခံဘ့ၣ် နၤခံဘ့ၣ်ခံဘ့ၣ် တကးတဘၣ်န့ၣ် ပှၤကညီဖဲဒူပူၤသဝီပူၤသ့ၣ်တဖၣ်န့ၣ် တၢ်တဲဝဲဒၣ်အတၢ်လီၤမၢ်နၤဧၢ လီၤမၢ်န့ၣ် တၢ်တဲဝဲတဘျီန့ၣ်တဂၤခံဂၤ တဘျီန့ၣ်တဂၤခံဂၤ မ့ၢ်အလဲၤလီၤမၢ်ယဲၢ်ဖဲလဲၣ် တဲတဘၣ်ဘၣ် တၢ်တဲဝဲဒၣ်. အဃိန့ၣ် တၢ်တဲဝဲဒၣ်န့ၣ် အိၣ်ဒီးမ့ၢ်တယံာ်တမီၢ်န့ၣ် အိၣ်ဒီးဖါတံၢ်တဂၤယဲ အိၣ်ဒီးအမါအိၣ်ယဲဒီးဖါတံၢ်တဂၤန့ၣ် ဖါတံၢ်တဂၤန့ၣ် ခုလံၣ်ဖီ ပှၤကညီလၢနၤဘူ ပှၤကညီသးအါအိၣ်တဆၢနၤဧၢ အဖိန့ၣ် အိၣ်တဂၤယဲၢ်လံ အဖိပိာ်မုၣ်န့ၣ် ပှၤ တၢ်တဟါန့ၣ် တၢ်တဲဝဲဒၣ် အဝဲဖံးတၢ်မၤတၢ်ဝံၤလီၤဒီး ဆဲးဃံဆဲးလၤတၢ်လံ လူၤဝဲခါဆူၣ်ဖိမနၤဖိတီၢ်စီဆှံဒီးသးနၤ ကူဒီးထၢကူဖးသီတဘ့ၣ် ပှၤမၤထီၣ်လိၤနၢမူနၢဆှီယဲၢ်လီၤ. ကီၢ်သးဃံဆူၣ်န့ၣ် တၢ်တဲမၤတၢ်လၢသိအူန့ၣ် သိဖူခိၣ်န့ၣ်သၢ ဘျ့စလ့ ခဲန့ၣ်ကဘၣ်ဖဲန့ၣ် ဃုနၣ်ရံၣ်ဘျဲၣ်ဘျဲၣ် တၢ်မုၢ်လီၤနုာ်လၢကစၢၢ်ချၢလံဒီး ပှၤဆဲးဃံဆဲးလၤသးဝံၤဒီးကစံၣ်လီၤဒီး တမါတဲအီၤဒီးဖဲလဲၣ် ပိာ်ဖုပှၢ် နတၢ်န့ၣ်နကလဲၤကက့ၤဒီးဖဲလဲၣ် မုၢ်ကဟါလီၤဒီး တၢ်ပိာ်မုၣ်ပှၢ်ဒိၣ်သးကလဲၤလၢသးသကိးတဘျီဖိ တၢ်တဲအီၤ နသ့ၣ်ညါတၢ်လီၤ ဝဲဒၣ်သးဝဲဒၣ်သးအိၣ်ဒီးသးတၢ်ဖံးတၢ်မၤလၢသးဖံးအီၣ်မၤတၢ်ဂ့ၢ်ကျိၤယဲန့ၣ် သးကလဲၤတဲသကိးတၢ်သးသကိးတဘျီဖိ လဲၤတဲသကိးဘၣ်ဃးတၢ်ဖံးတၢ်မၤဂ့ၢ်ကျိၤ တၢ်ဖံးအီၣ်မၤအီၣ်တၢ် ဝါ အမါန့ၣ်ကနၣ်ဃီန့ၣ် အမါန့ၣ်သ့ၣ်ညါဝဲဒၣ်လံ အဝၤဒ်တမ့ၢ်လၢကလဲၤတဲတၢ်ဖံးတၢ်မၤဂ့ၢ်ကျိၤဘၣ် ဘၣ်မနုၤဃိလဲၣ် အမါန့ၣ်သ့ၣ်ညါထွဲဝဲအခံလၢ အီၤန့ၣ် အဝဲတဲတၢ်ဒီးမုၢ်ဂၤနီၢ်ကီၢ်လဲၣ်န့ၣ် အိၣ်တဘျီခံဘျီယဲ တၢ်အဲၣ်ဘၢအီၤန့ၣ်မ့ၢ်နီၤ အသ့ၣ်ညါဝဲဒၣ်ယဲနၤဧၢ ဘၣ်ဆၣ်သနာ်က့ဒီး တူၢ်ဘၣ်တၢ်ဒုးတူၢ်ဘၣ်တၢ်တမုာ်ဘၣ် တၢ်မ့ၢ်တအဲၣ်ဒိးမၤလီၤဖးသးလၢအဝၤဘၣ် ခီဖျိလၢ ဒွးဝဲဒၣ်လၢသးဖိဒီး အပၢ်မ့ၢ်တအိၣ်ဘၣ်ဒီးတကိးဘၣ်ပၢ်ဘၣ် အဃိန့ၣ် အဝဲသူၣ်ဆံးသးဆံးဒီး တတဲပိၢ်တဲအဝၤဘၣ် ပှၤပိာ်မုၣ်တနီၤနီၤကဲန့ၣ် အိၣ်ကဒီးယဲ သးဂ့ၤဒိၣ်တလၢဒီး မ့မ့ၢ်လၢအဝၤန့ၣ် တၢ်တနၢ်ပၢၢ်ဘၣ်စ့ၢ်နၤဧၢ ခဲန့ၣ်ဒီး တၢ်တဲဝဲဒၣ်မုၢ်အဝဲတဲသကိးတၢ်အမါန့ၣ် မုၢ်ဟါတုၤလံ မုၢ်ဟါတုၤလီၤ တဲဝဲဒၣ်တၢ်ဆၢကတီၢ်တအိၣ်လၢၤဘၣ် တၢ်တဲအီၤပိာ်မုၣ်ပှၢ် သးကလဲၤဆိဝဲစ့ၢ်နီၤ ဒီးနကလဲၤဆိန့ၣ် တၢ်တဲအီၤပိာ်ဖုပှၢ်ဧၢ နလဲၤအီၤဒ်န့ၣ် သးတတဲအါနၤဘၣ် မုၢ်နၤခီတုၤလံ တဲဝဲလၢမုၢ်အိၣ်ဒံးလါအိၣ်ဒံးဒံးဒီး တဲမုၢ်အိၣ်ဒံးလါအိၣ်ဒံးချ့အိၣ်လဲၣ် တဲဝဲဒၣ် သးကဘၣ်လဲၤကခါအံၤလီၤ ဒီးအမါတဲအီၤဒီးနတနၢ်ဟူအီၤ ပှၤတဲထီၣ်ဟူထီၣ်သးလီၤန့ၣ် ပှၤကညီဒီးလီၤမၢ်ယဲ ပှၤကညီဒီးသံယဲ ပှၤထိၣ်ပှၤတီသံယဲ ပှၤထံၣ်လၢတၢ်သူသူတဒုန့ၣ် မုၢ်နၤထၣ်ခ့န့ၣ် အဟးအီၣ်တုၢ်အီကျီနၢ်ဟူယၤ ဝဲနနံၤနၤ တၢ်ကဲန့ၣ်လီၤဒီး လိၣ်ပျံၤဝဲလဲၣ် သးကျိဒီခိၣ်ညါန့ၣ်တထံၣ်ယၤတဲဝဲ အဝဲဟံးန့ၢ်ဝဲကျိဝဲ တၢ်ကပၤထံခိၣ်န့ၣ်ဃဲ ဒၣ်ဝဲသးမ့ၢ်တိၢ်ဒ်သးကခးသံဝဲနၤ တဲဝဲဒၣ် သးဝဲဒၣ်သးတပျံၤတၢ်ဘၣ် သးဝဲဒၣ် တဘျီန့ၣ် အမါန့ၣ်ဂ့ၤဂ့ၤခိၣ်နၤဧၢနၤ ပှၤဘျီန့ၣ် အဝဲကူထီၣ်ဘၣ်ဝဲထၢကူဘၣ်ဘၣ်ဒီး အဝဲဝံထီၣ်ဖံဘၣ်ခိၣ်န့ၣ် တၢ်တဲဝဲဒၣ်ဒီးကျိဖဲန့ၣ်တခိၣ် လၢယဒ့လိၤန့ၣ် ကျိဖုဒီးတခိၣ်ဒ့ မ့ၢ်ကျိဖုတခိၣ်န့ၣ် တၢ်တဲဝဲဒၣ် တၢ်တဲမုၣ်ကနီၤအမုၢ်ပှၢ်ဒီးယွဲယဲဘၣ်ကျိဖုခိၣ်န့ၣ် ပှၤ တဘျီန့ၣ် အဝဲစံၣ်လီၤဒီးအဝဲလဲၤ ကွၢ်တၢ်ဖဲဒူပူၤတဝီပူၤန့ၣ် တနီၤနီၤဒီး ပှၤအိၣ်ညါဝ့ၢ်ယုၢ် သဝီတဖျၢၣ်ဘၣ်မနုၤဃိလဲၣ် တဘျီညါအံၤစးထီၣ်လၢမုၢ်ဟါလီၤတၢၤန့ၣ် တၢ်အိၣ်မးဘှ့ၣ်ယုၢ်လၢပှၤတဟးအိၣ်သကိးသးဒ်သိးလၢညါလၢၤဘၣ်. ဝါ တၢ်တနၤန့ၣ်ဒီး ထွံၣ်မီၤထီၣ်ကုယ့ၣ် ထွံၣ်အူယူၤယၤနၤ, အဝဲဟးကွၢ်န့ၣ် ခိၣ်တကစၢ်နၢ်တကစၢ်ဘၣ် ဘၣ်တဲပှၢ်တၢ်န့ၣ် ပှၤသးဖးဒိၣ်နၤ, အဝဲလဲၤလီၤတုၤဖဲသဝီခၢၣ်သးန့ၣ် အဝဲဟးလူၤစၢ်ကွၢ်တၢ် ကွၢ်တၢ်ဖဲတၢ်ခိၣ်တၢ်ဃၢၤန့ၣ် ယၢ်ဟီ ယၢ်ဟီ ယၢ်ဟီနၤ တထံၣ်လၢတၢ်လီၤတိၢ်လီၤဆီနီတမံၤဘၣ်. တၢ်မၤဘှဲယုာ် ပှၤဒူဖိတဝၢ်ဖိတအိၣ်လၢတဂၤကစၢ်အံၤတဂၤကစၢ်ဃီ တနီၤနီၤဒ်မံလၢဒီး တနီၤနီၤမ့ၢ်တန့ၢ်ဘၣ်ဒီး ကျိးသးဖဲလီၢ်မံခိၣ်န့ၣ် ပှၤဖုဖါကၠံလဲၤတဂၤလီၤ ဘၣ်ပိာ်လီၤ ဘၣ်ဒီးတၢ်ဘှဲတၢ်ဘှီၣ်ဒီး ပှၤဟးလူၤကွၢ်ဆီကွၢ်လီၤ ခူသူၣ်ခူလံာ်သးတအိၣ်ဘၣ် ဒွးဝဲဒၣ် ဆိကမိၣ်တၢ်လၢအသးပူၤဒီးခံမံၤတမံၤဒီး ဘၣ်ဃးလၢဒိၣ်မုၢ်ပှၢ် အဝဲဒၣ်နီၢ်ကီၢ်လဲၤတဂၤအံၤဒီး အဝၤဒီးတအိၣ်လၢၤဘၣ်ဒီးတဘျုးနံၣ်လံနၤဧၢ. အဃိန့ၣ်သးမ့ၢ်န့ၢ်ဘၣ်ကဒီးတဂၤဒီး သးကပာ်ကဲလၢသးမၤဖိသၣ်မး အိၣ်ဒီးအကျိၣ်အိၣ်ဒီးအစ့ယဲဒီး ဘၣ်မနုၤဃိလဲၣ်. အါတက့ၢ်လၢဖဲဒူပူၤသဝီပူၤန့ၣ် ဖိသၣ်ခွါမ့ၢ်ဖုပှၢ် ပှၤကွၢ်ဂ့ၤဒၣ်မုၢ်ဂၤနီၢ်ကီၢ်လဲၤလီၤ. ဒီးသးမ့ၢ်န့ၢ်ဘၣ်ဒီးအီၤဒီးကဲပိာ်နၤ မၤကသ့အီၣ်ကသ့ထီၣ်ဖးဒိၣ်. တဘျီဝဲလဲၤဝဲဒၣ်န့ၣ် အဝဲလဲၤ လဲၤ လဲၤ တၢ်တုၤဒၣ်ဖဲ ပှၤဟံၣ်ခီၣ်ထံးဘျီဒီး အဝဲကိးကၠိဝဲမုၢ်ဂၤနီၢ်ကီၢ်လဲၤန့ၣ် ကိး ဒ့မုၣ် ဒ့မုၣ် ပှၤကိးလၢဒ့မုၣ်ယဲနၤဧၢ. ပှၤကွၢ်ထီၣ်လၢဟံၣ်ပူၤန့ၣ် တၢ်မၤခ့ယုၢ်လီၤ တၢ်တဒွဲၣ်ထီၣ်ပနဲ တၢ်တဒွဲၣ်ထီၣ်မ့ၣ်အူဖးဆါဘၣ်. အိၣ်ဒၣ်ဖဲတၢ်ခံးကျါန့ၣ်နၤ ပှၤဖးပျဲၢ်လဲၤထီၣ်ဃီလံ ကြီကြဲး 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 ကြဲးန့ၣ် တၢ်တဲဝဲဒၣ်ပှၤတခးတံၢ်ဝဲဘၣ်. အတၢ်အုးထီၣ်ပာ်သးယဲနၤ တဘျီဝဲလဲၤအုးထီၣ်ကြဲးကွဲး ကိးဒ့မုၣ် ဒ့မုၣ်ဒီးတၢ်တဲဝဲဒၣ်အိၣ်လၢပ့ၢ်ပိာ်ပူၤန့ၣ်နၤဧၢ. အဃိလီၤတၢ်တဲအီၤကၠီ ဟဲတုၤလံဧါ. ဟဲတုၤလၢဒ့မုၣ်ဟဲကိးတၢ်ပူၤတနၢ်ဟူဧါ. နၢ်ဟူဝဲလဲၣ် ဒီးမုၢ်ဘၣ်လၢမံနၢ်ကူလီၤဘၢဒီး တၢ်ပှၤနမၤတၢ်မုၢ်နၤတၢ်ခံးယီၤတစဲးဖိနၤဧၢ. ဒီးနဟဲပှၤလီၤ ဒီးသးဟဲတဂၤလဲၣ်တဲဝဲဒၣ်. တမ့ၢ်ယၤခုနဟဲကိးလီၤတမူတကိးဒီး ပမ့ၢ်စးယလီၤတၢ်တဲ ခုပှၤကသ့ၣ်ညါပိာ်ထွဲပခံ ကိးလီၤတမူတကိးဝဲလဲၣ်တၢ်တဲဒ့မုၣ် သးဟဲတဂၤလီၤ. ကိးလီၤတမူတကိးကိးမၤပျုၤဧါ ဟဲတဂၤဘၣ်ပိာ်လီၤတဲဝဲဒၣ်. ဒီးဘျီန့ၣ်မၤနၤလီၤခါအံၤ မၤနီၣ်လၢအိၣ်ခိးလီၤနခိတၢ်တဲကၠီကၠီ တဲကတၢၢ်လီၤန့ၣ် မုၢ်ဂၤနီၢ်ကီၢ်လဲၣ်န့ၣ် အတၢ်ဘ့ၣ်လီၤဆ့ကူဆ့ကၤန့ၣ် အိၣ်ဝဲလၢချၢဃံန့ၣ် ကွၢ်ဒုးဖျါဒုးဝါပဲလၢညၣ်ဖးဝါညါယံလီၤ ဘၣ်ဒီး ဒိၣ်ပိာ်မုၣ်ဖးဂ့ၤညါယံနၤ ဘၣ်လီၤကနၣ်လၢတဲဘိစါန့ၣ် ပှၤနၤဖါတံၢ်ဒီး နကသ့ၣ်ဂ့ၤဒီး ခုဒံဖီဒီး မၤယံာ်မၤနီၢ်သးဝဲလဲၣ်. ပာ်ပျဲၢ်ဒွဲၣ်ထီၣ်မ့ၣ်အူလံ ဒွဲၣ်ထီၣ်မ့ၣ်အူပနဲဖိဆ့ဘျီ ဒွဲၣ်ဖဲန့ၣ်ကဲဝဲပံလ့ ပံလ့ပံလ့တဲ ကၠီလီၤဖဲတၢ်နၢၣ်ထံးန့ၣ်ဃဲ ကၠီလီၤဖဲတၢ်နၢၣ်ထံးဃဲလီၤဒီး ပှၤ တဘျီဝဲဆၢထၢၣ်ကွၢ်တၢ်တဖျၢၣ်ဖိနီၤ ဒီးမုၢ်ဂၤနီၢ်ကီၢ်လဲၣ်တဲအီၤဖဲလဲၣ်တၢ်တဲအီၤကၠီ ဒီးဟဲဃီၤမ့ၢ်ဖျၢၣ်သ့ နမၤယံာ်မၤနီၢ်သးယလဲၣ် လီၢ်ကီယၤမ့ၢ်လီၢ်ကီဘၣ်က့ၤဂ့ၤတၢ်တဲ လီၢ်ကီဝဲသ့ လီၢ်ကီဝဲဒၣ်တဲဝဲ ပှၤတဘျီန့ၣ် ဝဲဘ့ၣ်လီၤဆ့ကူဆ့ကၤဘ့ၣ်လီၤဖျီၣ်ခံလံနီၤ ဝဲဝံၤန့ၣ် ဝဲလဲၤဝဲနုာ်တဖိလၢပှၤပ့ၢ်ပိာ်ပူၤလံနီၤ လဲၤဝဲနုာ်တဖိပှၤပ့ၢ်ပိာ်ပူၤန့ၣ် တၢ်တဲလၢဘံၣ်မဲာ်နီၤ ဖုလဲၣ်ဖုသူနၢမူနၢဒံးမနုၤလဲၣ်သ့ၣ်ညါဘၣ် ဖုလဲၣ်ဖုလဲၣ်တဖျၢၣ်ဖိ ဒ်သိးဒီးတၢ်နၢသံနၢပှၢ်ဒီးတၢ်နၢအုၣ်ဒ်သိးပှၤသံကၠိၣ်တကၠိၣ်ယဲနီၤ တၢ်မၤဝဲတပာ်သူၣ်ပာ်သးဘၣ် ဖုလဲၣ်ဖုသူနၢမူမနုၤလဲၣ်သ့ၣ်ညါဘၣ် ဖီၣ်ကလၢာ်န့ၣ် ပှၤ ဖီၣ်ကလၢာ်ဒ်သိးလၢ မုၢ်ဂၤနီၢ်ကီၢ်လဲၣ်န့ၣ် အလိၤန့ၣ် ပှၤဆိၣ်တ့ၢ်ဒ့ဒ်သိးပှၤသံန့ၣ် အကၠိၣ်န့ၣ်သ့ ခံမံၤတမံၤတၢ်မၤချံပံကျါတဘျီညါ ဖဲလဲၣ်နၤ နီၢ်ကီၢ်လဲၣ်ရၤဖဲလဲၣ် ဒီးကွၢ်ဒီးမူခိၣ်ဒီးဖုလဲၣ်ဖုသူအခါဒီး ဘ့ၣ်ဒီးကပၢၤလၢလၢဒီး ခါခါဒီးအိၣ်မးချံပံကျါလီၤဆီဒီးပှၤသံကၠိၣ်ဖဲလဲၣ် ပှၤတကၠိၢ်ပူၤန့ၣ် အဝဲမၤနီၢ်ခိၣ်နၤဧၢ ကၠီထီၣ်မဲာ်သၣ်လီၤဒီး ဝဲကွၢ်ထံဒီးဝဲဖုးမၤဆၢဖုးနၤ ကွၢ်ဒီးမုၢ်ဂၤနီၢ်ကီၢ်လဲၣ်န့ၣ် တၢ်ကွၢ်လီၤမဲာ်သၣ်အိၣ်မးဟ့ယိာ်နၤဧၢ မဲာ်သၣ်ချုးမးဂီၤဟူ အဘီပာ်ခံပာ်န့ၣ် တၢ်တွဲလီၤကိးလီၤကွဲးကွၢ်ဒ်သိးပှၤဃဲၤပဲန့ၣ် ကွၢ်ဒီးလၢလိၤန့ၣ် ပှ့ၢ်လိာ်ညါစိပျံစိပှၢ်န့ၣ် လၢလိၤနၢပှၢ်နၢအုၣ်ညါဒီဒီတဂၤန့ၣ်နၤ ဘှ့ၣ်ဝဲဖုးမၤဆၢဖုးဒီး ကိးပသူကွၢ်အ့ တဲပြဲလီၤယၤ တဲပြဲလီၤယၤနၤ ဝဲမုၢ်ဂၤဝဲဒၣ်နီၢ်ကီၢ်လဲၣ်န့ၣ် ကဆါအီၣ်ဒီးဟဲတုၤလၢယအီၣ်ဒီးအီၣ်ဝ့ၢ်ဝ့ၢ်ဘဲဘဲနၤ တဲကတၢၢ်ဝံၤလီၤန့ၣ် အဝဲဖီကဲပျါဝဲဒၣ်ပှၤတၢ်န့ၣ်ကီးန့ၣ် ဂဲၤပျုၢ်ညါပူၤပာ်ပူၤပာ်ဖဲဟံၣ်ပူၤန့ၣ် ပှၤမုၢ်နၤတၢ်ခံးအိၣ်လၢတဂၤကစၢ်ဟံၣ်တဂၤကစၢ်ဃီပယါန့ၣ်ဒီး ပှၤတသ့ၣ်ညါသ့ခိး ပှၤတထံၣ်ထွဲပိာ်ထွဲခံနီတဂၤဝဲနၤဧၢ ပှၤဂဲၤပျုၢ်ဂဲၤပျုၢ်တဖျၢၣ်ပူၤန့ၣ် တၢ်ကျးလီၤကဘီန့ၣ်ညါ ပတုၤလၢတၢ်ကျးလီၤကဘီလီၤန့ၣ် တၢ်ကၠိညါသွံၣ်ညါကြီကြီပှၤဖါတံၢ်တဂၤန့ၣ် တၢ်တွဲစုနၢစိဒီးခီနၢစိဒီးနကွၢ်ဒီးဂ့ၤနၤ ကိးပသူဒီးကိးပသူဒီးထီၣ်လီၤဝဲနၤ ဝဲတၢ်စူၢ်ညါခံဝီသၢဝီတဖျၢၣ်ပူၤန့ၣ် တုၤလၢတၢ်စူၢ်ဘျဲၣ် ပှၤအဝဲအိၣ်ဂၢၢ်တ့ၢ် အဝဲသံဝဲဒၣ်ဝဲန့ၣ် တုၤလၢသံဘျီန့ၣ် တၢ်တွဲဒၣ်ပှၤ မုၢ်ဂၤနီၢ်ကီၢ်လဲၣ်န့ၣ် ဘုးအီၣ်ဝဲဒၣ်သူၣ်အိၣ်ပှ့ၤန့ၣ် ပှၤဝဲဖးဖှိးတၢ်တဘိဝံၤတဘိ တဘိဝံၤတဘိ အဝဲအီၣ်ဘၣ်ဝဲဆိးတဝဲလီၤဆီဒီးပှၤအီၣ်ကိးဆွဲပှၤအီၣ် ကိၣ်တိယိယဘၣ် ဆိးစုလ့ၣ်ခီၣ်ယံလီၤ တုၤလၢအီၣ်ဝဲဘျဲၣ်ဘျီန့ၣ် အဝဲက့ၤပာ်နုာ်ဝဲဒၣ် ဖါတံၢ်တဂၤန့ၣ် အကၠိလၢဒၢးကိးပူၤန့ၣ်ဃဲ ဖဲဒၢးကိးပူၤန့ၣ် တၢ်တဲဝဲဒၣ်ပှၤ ပှၤကၠိၣ်ဒုးတမ့ၢ်အိၣ်ကနဲဖါတံၢ်ခုၣ်လံၣ်ဖီတၢ်န့ၣ် အကၠိၣ်ယံၤဘၣ်. ပှၤကၠိၣ်န့ၣ်အိၣ်တဘျုးဂၤ, ဘၣ်ဒီးအီၣ်တုၢ်အီၣ်ကျိၤဝဲညီန့ၣ် ဟဲက့ၤပာ်ဖဲဟံၣ်ပူၤန့ၣ်နၤ. ဝါ တဘျီန့ၣ် ပတုၤလၢမုၢ်ဝါထီၣ်ကဒီးတဘ့ၣ်လီၤဒီး မုၢ်ဂၤတဂၤန့ၣ် တၢ်တဲဝဲဒၣ်တထံၣ်လၢဝၤဟဲက့ၤလၢၤဒီး ပှၤ တဘျီန့ၣ်မၤတဘၣ်လၢၤ လဲၤတဲကျၢၤဒီးလၢတဝီသးပှၢ်န့ၣ်, လဲၤတဲကျၢၤတဝီသးပှၢ်ဒီး ပှၤနၤ တဝီသးပှၢ်နၢ်ခိၣ်နူာ်ဃ့နၤ မၤတသ့မၤတဘၣ်လၢၤဘၣ်. တဝီသးပှၢ်တဲဟ့ တမံၤမံၤတမံၤမံၤန့ၣ် မ့မ့ၢ်တၢ်တနၤညါ ယကအိၣ်ခိးကွၢ်လၢမုၢ်မုၢ်နီၢ်နီၢ် ပကဟးလူၤစၢ်ကွၢ်တကုာ်ဒၣ်, စးထီၣ်လၢတဝီခိၣ်တဝီဃၢၤ သဝီနၢ်ပၤထံး ကဟးလူၤစၢ်ကွၢ်ကွၢ်ကွၢ်တထံၣ်, မ့ၢ်ညီဃးဃ့ညီဘၣ်တဲဝဲ. ပှၤဒူဖိတဝီဖိမၤဘၣ် န့ၣ် ပှၤတဲအိၣ်အိၣ်ပတုၤလၢမုၢ်ဟါလီၤကဒီးတဟါနၤ, ပတုၤလၢမုၢ်ဟါလီၤကဒီးတဟါန့ၣ် လါကပီၤလီၤခွ့ကၠီ ကျးပှၢ်လါဘိၣ်ကပှဲၤလံနၤ, ခဲမုၢ်ဆ့ၣ်တဂီၤဒီးလါပှဲၤထူလီၤနၤ တၢ်တဲဝဲဒၣ်. ပှၤဖါတံၢ်တဝီသးပှၢ်န့ၣ် ကိးထီၣ်လၢဖိဒိၣ်ခွါဖဲန့ၣ်ခံဂၤန့ၣ် ပှၤဟးသၢဂၤန့ၣ် မၤသူၣ်ကလၢၤသးကလၢၤတစဲးဖိ, မ့ၢ်တဂၤတီတီဒီးဟးတဘူးယံာ်ဘၣ်ဒၣ်န့ၣ်, ပှၤသၢဂၤန့ၣ် ဟးပျးသးခံဘုးဘုးလီၤ. နီၢ်န့ၣ် တဝီသးပှၢ်တဲဝဲကဲဖိဒိၣ်, တမံၤတမံၤန့ၣ် သုဝဲသုညၣ်ဘီၣ် သုမဲာ်သၣ်ချံလဲၣ် သုမဲာ်သၣ်ချံဆံ, ကွၢ်တၢ်မံၤမုၢ်မုၢ်နီၢ်နီၢ် ကွၢ်မ့ၢ်တကုာ်တဲဝဲ. တဘျီတဝီသးပှၢ်န့ၣ် စးထီၣ်ဟးကွၢ်တၢ်အိၣ်လၢသဝီခိၣ်ထီန့ၣ် တၢ်တဲဟးလူၤစၢ်ကွၢ်တၢ်ယၢ်ဟီ ယၢ်ဟီယၢ်ဟီန့ၣ်, ဟးစၢ်ကွၢ်န့ၣ် ပှၤဟံၣ်တဖျၢၣ်ဝံၤတဖျၢၣ် ပှၤဒၢးတဖျၢၣ်ဝံၤတဖျၢၣ် လၢတဝီဃၢၤ ဟးလူၤစၢ်ကွၢ် လူၤစၢ်ဘူးဒီးလၢ ဖးဖီမုၢ်တကွၢ်မုၢ်လီၤဒီး တၢ်တဲဝဲဒၣ် ဟးလူၤစၢ်ကွၢ်ဒီဒီနၤန့ၣ် တထံၣ်လၢတၢ်လီၤတိၢ်လီၤဆီယံၤဘၣ် ပှၤခီၣ်ဒီးဘှံးထီၣ်ယံၤလံနၤဧၢ. အဝဲဟဲက့ၤလီၤတုၤဒၣ်ဖဲလၢသဝီခံလီၤဖဲ ပှၤဃ့ထီၣ်ဟးလီၤညီနုၢ်တီတီန့ၣ်နၤ, အိၣ်ဒီးသ့ၣ်ဖဲန့ၣ်တခိၣ်ယံၤ. ဝဲတဝီသးပှၢ်ဒီး ဖိဒိၣ်ခွါခဲန့ၣ် ဆ့ၣ်နီၤအိၣ်ဘှံးအိၣ်သါယၢ်ဟီ, အီၣ်ယၢ်လၢမီၤထူန့ၣ် အခိၣ်န့ၣ်ကဲဂီၤ ဂီၤဂီၤဂီၤနၤဧၢ. ပှၤ တဘျီဒုန့ၣ် မ့မ့ၢ်တဝီသးပှၢ်န့ၣ် တဲဝဲဖိဒိၣ်ခွါလၢကျါလီၤ ကဲဖိဒိၣ်, တမံၤတမံၤန့ၣ်တံၤတဲ, နလဲၤထီၣ်ခိးကွၢ်ဆိကမိၣ်ကတၢ်လၢသ့ၣ်ခံဒံး သ့ၣ်တခိၣ်ထီၣ်လၢအထီကတၢၢ်န့ၣ်, နကွၢ်ကၠိလီၤဒူပူၤတဝီပူၤဒီးလါကပီၤလီၤယၤဒီး နကွၢ်ဖျါကြၢးကျါလီၤ. အဃိန့ၣ် လၢသဝီခိၣ်တဝီခံန့ၣ် နကွၢ်ဖျါလီၤ. တၢ်ပှၤဟံၣ်န့ၣ်ကၠီကၠိအိၣ်တစဲးဖိတစဲးဖိဒီးကွၢ်ဖျါလီၤဒံးဧါ. အဃိန့ၣ် နမ့ၢ်ထံၣ်တၢ်လီၤတိၢ်လီၤဆီန့ၣ် တဲကျၢၤဖါတံၢ်မ့ၢ်ဖျၢၣ်နၤဟူဧါ. တဲဝဲ, ပှၤဝဲတဲကတၢၢ်လီၤဝဲထီၣ်ဝဲဒၣ်လၢသ့ၣ်ခံနၤ ထီၣ်တုၤဖဲသ့ၣ်ခံန့ၣ် သ့ၣ်ခိၣ်ကၠီကတၢၢ်ဒီးတမ့ၢ်ယံၤဘၣ် ကွၢ်ဖဲကွၢ်ကၠိတၢ်ဖျါန့ၣ်သု. ပှၤ အဝဲကွၢ်တၢ်တၢ်ဃဲ ဃဲမ့ၢ်တဝီသးပှၢ်ဒီးဖိဒိၣ်ခွါလၢဝဲတဂၤဒီး ဆ့ၣ်နီၤတဲသကိးတၢ်ဖဲ သ့ၣ်ခီၣ်ထံးန့ၣ် နံၣ်နူ နံၣ်နူနံၣ်နူ ကသုကဖး ကသုကဖးဖဲတၢ်ခံးကျါန့ၣ် အဝဲအီၣ်ပၠးလၢမီၤထူန့ၣ် အခိၣ်ကဲဂီၤ ဂီၤဂီၤနၤဧၢ, ဖဲသ့ၣ်ကဒုလါဝၣ်ကဒုလါန့ၣ် အိၣ်ဒၣ်န့ၣ် အိၣ်ခိးကွၢ်တၢ်လၢသ့ၣ်ခံတဂၤန့ၣ် ဒုးခိးကွၢ်လဲၤလိာ်ယံၤလီၤ သညိသကွၢ်တမံခ့ယံၤဘၣ်နၤဧၢ, မံခ့ဒုးလီၤတဲာ်ဝဲဒၣ်န့ၣ် ခံမံၤတမံၤန့ၣ် အဝဲဘံဝဲဒၣ်လိာ်လၢပျံၤယံၤနၤဧၢ တၢ်တဲဝဲ. ပှၤနၤအိၣ်ခိးကွၢ်တၢ်ဖဲန့ၣ် တယံာ်တမီၢ်ဘၣ်နၤဒ်န့ၣ် တၢ်ပိာ်ခွါတဖဲထီၣ်ဖဲကွၢ်တၢ်ဖဲသ့ၣ်ခံန့ၣ် ကွၢ်ကၠိလၢသီန့ၣ် ပှၤဟးလၢတၢ်ခံးကျါဒီးသူ သူ သူ ဟးလူၤစၢ်ကွၢ်တၢ်ယၢ်ဟီ ယၢ်ဟီယၢ်ဟီနၤဧၢနၤ. ပှၤ တၢ်တဲဝဲဘျီဒီးဟဲက့ၤစံၣ်လီၤန့ၣ်နၤ, ဟဲက့ၤစံၣ်လီၤတုၤလီၤဒုး တၢ်တဲတဝီသးပှၢ် တဝီသးပှၢ် ဖါတံၢ် တဲဘၣ်လီၤဖိဒိၣ်, ယတဲဝဲဒၣ်ပှၤဟးလၢတဝီပူၤတဂၤတဲဝဲဒၣ် ဖဲတဝီခၢၣ်သးဖဲန့ၣ် တခွ့တခွါန့ၣ် တယံၤဘၣ်တဲဝဲဒၣ်, အတၢ်ဟးလူၤစၢ်ကွၢ်မၤသ့ၣ်မး ကဘၣ်မ့ၢ်ဒီးတၢ်ယိၤတၢ်ပျဲၤတၢ်ဝံတၢ်နါဟီဧါ. မ့ၢ်တဝီသးပှၢ်တဲကဲ, တမံၤတမံၤန့ၣ် မၤယံာ်မၤနီၢ်သးရ့ ဖျီတခီတဲဝဲ. လၢတဲကတၢၢ်ဒီး တၢ်ပိာ်ခွါခံဂၤန့ၣ် က့ၤလၢတၢ်မဲာ်ညါ ညါဘီၣ်ဒီးဖျဲၣ်ဆှါယဲၢ် က့ၤဒ်ဘိဘၣ် တဝီသးပှၢ်ကွၢ်ထွဲက့ၤ ကံၢ်ပီၣ်ဖျါလီၤ ဝဲညါပှၢ်ယဲၢ်န့ၣ် ဝဲစံၣ် မၤသးကဘှီန့ၣ်ပှၤညါဘီၣ်ဖးဒိၣ်ညါ ပှၤအပျဲၢ်မ့ၢ်ဖိဒိၣ်ခွါခံဂၤန့ၣ် လဲၤတီၢ်စံၣ် လဲၤစံၣ် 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 ဘူးကတံာ်ဝဲတဝီခၢၣ်သးန့ၣ် ထံၣ်ဝဲတၢ်ပိာ်ခွါတဂၤ, တၢ်ပိာ်ခွါန့ၣ် တၢ်ဝံဝဲဒၣ်ဒီးထၢတဖျၢၣ်ဖဲအချၢဃံန့ၣ်, အတၢ်အိၣ်ဒီးဒီတဘ့ၣ်ယဲၢ်နၤဧၢ, ဖဲအချၢဃံန့ၣ် ဝံဒီးဒီဖးထီတဘ့ၣ်. အိ မ့မ့ၢ်တဝီသးပှၢ်ဖိဒိၣ်ခွါလၢဝဲတဂၤဒီး ဟဲတုၤဆိနၤဧၢ, တၢ်ပိာ်ခွါလၢဝဲတဂၤန့ၣ် ဟဲတုၤဆိနၤ, ထုးထီၣ်ဒီန့ၣ် တကးက့ၣ်ကးကိၣ်ဘၣ်, ဟဲတဖိကျီဝဲဒၣ်တၢ်ပိာ်ခွါတဂၤနၤ, ဝ့ၢ် တၢ်ပိာ်ခွါတဂၤန့ၣ် ကပျးကယၤနာ်က့သ့ၣ်ဒီးပှၤန့ၣ် ပှၤဖးဖျၢၣ်ညါနၤဧၢ, အဝဲထုးထီၣ်ဒီဘ့ၣ်လီၢ်ခံန့ၣ် ပဒီသီၣ်ညါတဲ, ပဒီသီၣ်ညါတဲဘျီဒီး ပှၤလၢဝဲတဂၤန့ၣ် ဟဲက့ၤတုၤလီၤယဲၢ်နၤ, လၢဟဲက့ၤတုၤလီၤန့ၣ် ခံဂၤန့ၣ် တၢ်တဲဝဲဒၣ် ဝ့ၢ်ကျီဖှိၣ်ဒၣ်တၢ်ပိာ်ခွါတဂၤန့ၣ်နၤဧၢ, ပှၤတၢ်ပိာ်ခွါန့ၣ် ပဒီညါတဲ, တၢ်တဲ တၢ်ပဒီလီၤ ကျီဆၢဒုးတကျီဆၢက့ၤဝဲဘၣ်နၤ, ဝဲဘၣ်ဆၣ်သနာ်က့န့ၣ် အဝဲသ့ၣ်ခံဂၤန့ၣ် ကျီလဲၤလိာ်, ဖါတံၢ်လံန့ၣ်တၢ်န့ၣ် တၢ်တကျီဆၢက့ၤဘၣ်, တၢ်မ့ၢ်ကျီဆၢဒုးခံဂၤန့ၣ်သံဖးယံာ်လံဒီး ဝဲနၤလၢကျါတၢ်ကွၢ်ဝဲအံၤ မ့ၢ်ဖါတံၢ်တဂၤအံၤဒီး ပှၤဝံပှၤနါဒီး ဒီးကျီဖျဲးတၢ်လဲၣ်နၤ, အါတမံၤမံၤဒုးဘၣ်ဒီးမၤလၢဃဲၤလၢကွၢ်ဒုးတချုးတၢ်ခံဘၣ်, ကယၤညါလၢကျိလဲၣ်, ပှၤ တၢ်တဲခွါ ကိးကျီကၠိဘၣ်ယၤနၤနီၤ တၢ်တဲ ကယၤလၢကျိဒံး, တဲကတၢၢ်ဒီးတကိးန့ၣ် ကျီကျဲကျဲကျါကျါနၤဧၢ, လၢန့ၣ်ပဒီလဲၤလိာ် တၢ်တကျီဆၢက့ၤဘၣ်, ပှၤ လၢတဂၤန့ၣ် ပာ်လီၤဒီဝံၤန့ၣ် တၢ်တဲဝဲဒၣ်ထုးဒီးကျိဘ့ၣ်ဖံဘၣ်ခိၣ်န့ၣ် ပညိၣ်ဃီနၤဧၢ, ပညိၣ်ဃီလၢဖါတံၢ်န့ၣ်ကွၢ်ဃီနၤ, ဖါတံၢ်န့ၣ်ကွၢ်ဃီလၢ ဖါတံၢ်န့ၣ်ဆဲးလီၤဒီးကၠိ, ဖါတံၢ်န့ၣ်တလါထီၣ်သးန့ၣ်ပှၢ်န့ၣ်, မ့ၢ်ဘၣ်သးခးတခးမးယဲန့ၣ်, ကၠိဖိန့ၣ် ကျိပအိၣ်လီၤလံနၤ အိၣ်လၢကျိပအိၣ်န့ၣ်ဒုးဒီး, ခံဂၤန့ၣ်မဲာ်သၣ်ချံကျိလီၤနၤဧၢ, ကျိပအိၣ်ဘျီန့ၣ် တၢ်တဲဝဲဒၣ် ဖါတံၢ်ဂၤန့ၣ် ပှၤခးဒီးကျိဘၣ်နီတမံၤလီၤ, ဝ့ၢ်ဒီးအပံဒီးအချၢနၤဧၢ, ဝဲခံဂၤန့ၣ် ကိးမၤက့ၤတဘၣ်လၢၤဒီး, ကွၢ်ဖါတံၢ်ဂၤန့ၣ်သ့ၣ်လိၤကံၢ်ဃ့ပြးအံၤလီၤ, မ့ၢ်ကလီကလးထါမတၤအံၤစဖရ့ဘၣ် ဖါတံၢ်ဂၤန့ၣ် တဲပိၢ်တဲအါဒံးဘၣ်နၤဧၢ, ပှၤတကိးကွၢ်လၢဝဲဒၣ်န့ၣ် ထုးဒီးကျိဒီးကခးဒီးယလၢနၤ, အ့ တဲဝဲဒၣ် တၢ်ယိၤတၢ်ဘျဲးတၢ်ဝံတၢ်နါ, မ့ၢ်နပံနကျၢၤမးတဘၢဘၢန့ၣ်ဧါ, နအိၣ်ဒီးတဝီတၢ်လီၢ်တၢ်ကျဲဘျီ, ဘၣ်ဟဲလီၤအီၣ်တုၤအီၣ်ကျီပှၤကညီလၢသးဒူသးတဝီအံၤန့ၣ်, တၢ်အဲၣ်ကတၢၢ်န့ၣ် ပညိၣ်န့ၣ်ကခးဒီးလဲၣ်, ဖါတံၢ်ဂၤန့ၣ် တၢ်တဲဒၣ်ပှၤခးဒီးကျိဒုးဘၣ်ဒုးဘၣ်နီတမံၤဘၣ်, တဘျီန့ၣ် အဝဲမၤသီအီၣ်ကလုၢ်နီၤ, ဟ့ တၢ်တဲအီၤဖိဒိၣ်သ့ၣ် တၢ်ယိၤတၢ်ပျဲၤဒီးယဲလဲၣ်တဲဝဲ, သးလၢသးလီၤ ဖါတံၢ်ကၠီပၢၤဝဲ သုတသ့ၣ်ညါအီၤ, တဲဝဲနၢ်ဟူကနၣ်ထံအယဲန့ၣ် တဖျၢၣ်ပူၤန့ၣ် တဝီသးပှၢ်စံၣ်တုၤနၤဧၢ, တဝီသးပှၢ်နၢ်ဟူဒၣ်ဖဲပှၤတၢ်န့ၣ်ကိးလီၤမံၤ ဖါတံၢ်ကၠီပၢၤလီၤဒုး, ကဲဖိဒိၣ်ဖိဒိၣ်ခးလၢရဲခးရဲတ့ၢ်တ့ၢ်ပတုာ်ပတုာ်ယိ, ပှၤပာ်ပတုာ်ဘျီဒုး, ပှၤတဝီသးပှၢ်ဟဲစံၣ်တုၤလီၤန့ၣ်ကွၢ်ဒၣ်အါ, ဘၣ်လၢမုၢ်ဂၤနီၢ်ကီၢ်လဲၤအဝါနၤဧၢ, ဖါတံၢ်ကၠီပၢၤတၢ်န့ၣ်, ဖါတံၢ်ကၠီပၢၤတဲဝဲဒၣ်တဝီသးပှၢ်န့ၣ် တၢ်တဲခံဂၤန့ၣ် တမ့ၢ်လၢပှၤယံၤပှၤယီၤဘၣ်, ပှၤခံဂၤန့ၣ် ပှၤဒီသကိးရ့သးလၢနီၢ်ဆံးခါလံၤလံၤလီၤ, မုာ်လၢသး best friend မးနၤ ဒီးတဝီသးပှၢ်တဲအီၤဖျီၣ်တဒၢဖု, နၤလၢ, ဒီးသးလဲၤတၢ်တဲအီၤဖျီၣ်နဒၣ်အံၤ, ဒီးနပှၤခံဂၤအံၤ လူၤကျီပသ့ၣ်ထုးသး သးပဒီလဲၤလိာ်နၤ သးတကျီဆၢဘၣ် သးမ့ၢ်ကျီဆၢတၢ်သံဖးယံာ်လံတဝဲ, ဝဲတဲယၤန့ၣ်အါ, ဒီးနဒၣ်အံၤဒီး, နမၤညီလီၤက့ၤ လီၤမၢ်တၢ်တဘျုးနံၣ်တဘျုးလါမးဒၣ်အံၤဒၢဖု, တၢ်ဟဲန့ၣ်နဟဲလၢမုၢ်နၤတၢ်ခံး, ဘၣ်လီၤ ဟဲမုၢ်နၤတၢ်ခံးဝဲ, ဒၢဖုတဲဝဲဒၣ်, တၢ်ဂ့ၢ်တၢ်ကျိၤန့ၣ် သးမ့ၢ်တဲပၠးန့ၣ်အထီတဲဝဲဒၣ် စးထီၣ်လၢသးလီၤမၢ်န့ၣ် တၢ်တဲဝဲဒၣ်, ပကတဲမးလၢသးလဲၤမၤလိတၢ်တၢ်အူတၢ်ပီမး, တၢ်အနံၣ်ပှဲၤန့ၣ် သးသူၣ်ကိၢ်သးဂီၤသးမၤယဲ အိၣ်လၢခံမံၤမၤဝဲကလဲၣ် အီၣ်ဝဲကလဲၣ် ဆိကမိၣ်သးယကဟဲက့ၤဟးလၢအိၣ်တဘျးဖဲ ဒီးတဝီသးပှၢ်တဲအီၤ မံၤမ့ၢ်ဒီး မုၢ်နၤတၢ်ခံးလံ, လၢအိၣ်သကိးနမါခဲမုၢ်ဆ့ၣ်ဝံၤလီၤ, တၢ်တဟါညါဒီးလၢ ဆ့ၣ်နီၤတဲသကိးသး သးအဲၣ်ဒိးတဲနၤတၢ်ဂ့ၢ်တၢ်ကျိၤအိၣ်ဒီဒူၣ်ညါ အချုးပၠးလၢ ဒိၣ်ဖုတဲဝဲ မၤခဲမုၢ်ဆ့ၣ်အီၤဒီး တၢ်ဟါညါအံၤ သးတၢ်သးသ့ၣ်နီၣ်ဘၣ်သးမၤဒိၣ်တလၢာ် သးကလဲၤဟးသးမၤတဘျးဘၣ်. တဝီသးပှၢ်န့ၣ်တြီနၤဧၢ, တဝီသးပှၢ်န့ၣ် တၢ်တဲဝဲဒၣ်ပကတဲလၢ အဝဲနၢ်ဟူထီၣ်သးလီၤဝဲက့ၤ ဘၣ်ဃးလၢမုၢ်ဂၤနီၢ်ကီၢ်လဲၣ်န့ၣ် တၢ်အိၣ်တၢ်ဆိးန့ၣ် တၢ်မၤတသ့ၣ်ညါလီၤတံၢ်ဘၣ်ဒီး တဲကြီတသ့ဒံးဘၣ်, မ့ၢ်ထံၣ်မူနီၢ်နီၢ်မးထီၣ်ထါမ့ၢ်အိၣ်မးမးနီၤ. ဝဲ တဝီသးပှၢ်န့ၣ် တဲတတဲ ဆီတဆီ တဲတတဲ ဆီတဆီလီၤ. တဲဝဲဒၣ်ခဲမုၢ်ဆ့ၣ်ဒီးခဲမုၢ်ဆ့ၣ်, တဘျီဟဲက့ၤပၠးတဝီသးပှၢ်ခံန့ၣ်, ဟဲက့ၤဟဲက့ၤတုၤဖဲတဝီသးပှၢ်ဟံၣ်ဘျီဒီး ပှၤ လၢဖိဒိၣ်ခံဂၤန့ၣ်သ့ၣ်က့ၤလၢတဂၤကစၢ်ဟံၣ်တဂၤကစၢ်ဃီန့ၣ် တဘျီန့ၣ်ဒီး အဝဲဒၣ်ပကတဲမး ဖါတံၢ်ကၠီပၢၤန့ၣ် အဝဲသံကွၢ်ဝဲဒၣ်တဝီသးပှၢ်န့ၣ် ဖဲလဲၣ်ဒိၣ်ဖု, နတၢ်အံၤဒီးသုဟးစၢ်ဒူဟးစၢ်တဝီဒီးဘၣ်မနုၤလီၤ. ဝါ တၢ်တဲအီၤဒိၣ်ဖု တဲလဲၣ်တဂ့ၤတဲဝဲဒၣ်, ပှၤတၢ်တတီၤညါဒီး တၢ်ကဲသးအိၣ်တလါဘျဲၣ်ဘျဲၣ်ခံလါက့လံ, ပှၤကညီဒီးသံယ့ၤ, ထိၣ်ဖိဆီဖိဒီးသံယ့ၤ, တကးဘၣ်ဒီးလၢပှၤဒူပှၤကူပှၤကညီဒူဖိတဝီဖိန့ၣ် တၢ်လီၤမၢ်ဒီးတဘျုးဂၤ, ပှၤထံၣ်လၢဒူပူၤတဝီပူၤန့ၣ် တၢ်ဟဲအတုၤအကျိၤတၢ်, အဃိန့ၣ်ဘၣ်ပိာ်နၤလၢနဟဲက့ၤယဲ, ဒီးနလဲၤမၤလိတၢ်ကူၣ်ဘၣ်ကူၣ်သ့မ့ၢ်တဲ, လဲၤမၤလိတၢ်အူတၢ်ပီတဲဝဲဒၣ်ဖု တဘျီတဝီသးပှၢ်တၢ်တဲအီၤဘၣ်ပိာ်လီၤ, နဟဲက့ၤတုၤယဲမၤစၢၤဝဲဒီးထံၣ်နၤ, တသ့ၣ်ညါဒိၣ်ဖုဒီး မၤစၢၤမ့ၢ်သ့ဒီးမၤစၢၤမၢတဲဝဲ, ပှၤပမ့ၢ်တဲလၢဖုန့ၣ် အဝဲသ့ၣ်သ့ၣ်တဖုန့ၣ် တဲ, ဒ်သိးဒိၣ်ဖုခံဂၤန့ၣ် တဲ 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 တဲတၢ်ပၢၢ်တုၤလၢမုၢ်ဝါထီၣ်တဂီၤနၤ, ပှၤနၤပၢၢ်တုၤလၢမုၢ်ဝါထီၣ်တဂီၤဘျီန့ၣ် နပှၤဒူဖိတဝီဖိဒီးသီၣ်ဒီးပလုပလၢ်ပလုပလၢ်နၤဧၢ, ဟဲတုၤဒီးဖဲတဝီသးပှၢ်ဟံၣ်ဃီထဲန့ၣ် ဝဲတဝီသးပှၢ် ဝဲတဝီသးပှၢ်, ဖဲလဲၣ်မံပၢၢ်တယၤ, အိ တဝဲကအီၣ်ခီခီကလဲၤပျၢ်ဆိဝဲယမဲာ်ပျၢ်ဖိတဲဝဲ, တဘျီတဝီသးပှၢ်န့ၣ်လဲၤပျၢ်မဲာ်ပျၢ်နါနၤ, ပှၤဒူဖိတဝီဖိအိၣ်ဟံၣ်ခီၣ်ထံးဖဲတဝီသးပှၢ်ဟံၣ်ခီၣ်ထံးန့ၣ် သီၣ်ညါပလုပလၢ်အ့ ဘၣ်ဒီးပ့ၣ်လီၤပ့ၣ်လီၤတဲဝဲဒၣ်, အံၤဒုးပှၤကညီသံအါထီၣ်ကွ့ၢ်ကွ့ၢ်ဒီး ထိၣ်ဖိဆီဖိသံအါထီၣ်ကွ့ၢ်ကွ့ၢ်ယၤဒီး ဘၣ်ဒီးတၢ်ယိၤတၢ်ပျဲၤဧါဒီးနၤအံၤ အိၣ်လၢတဂၤတၢ်တဲဝဲဒၣ် တၢ်ယိၤတၢ်ပျဲၤဒီး လီၤတံၢ်လံတဝဲလိၣ်တဲဘၣ်, အီၣ်ဃုာ်ဒီးပှၤကူပှၤကညီဒီး တမ့ၢ်လၢဆၣ်ဖိကီၢ်ဖိဘီသိၣ်တမ့ၢ်တၢ်အံၤ, အီၣ်တၢ်တခါအံၤဒီး ပၢၤပၢၤမၤတပ့ၢ်လၢၤဘၣ်. ပှၤတဘျီန့ၣ် တယံာ်မီၢ်တဝီသးပှၢ်ပျၢ်မဲာ်ဝံၤလီၤဒီး တဝီသးပှၢ်ဟဲထီၣ်ဝဲန့ၣ်, တဝီသးပှၢ်ဟဲထီၣ်လီၤဒီး ဖျီတဝီသးပှၢ်, နတၢ်အံၤဒီး နဃုသရၣ်တဘၣ်ဒံးဘၣ် နတၢ်အံၤဖးယံာ်လံဒီး တဝီသးပှၢ်တဲ ဃုဘၣ်လံ ဃုဘၣ်လံတဲဝဲဒၣ်, ဒီးနတၢ်တဲအီၤဒီး နတၢ်အံၤဖျီ, နဃုသရၣ်မရၤလီၤ. သရၣ်တမ့ၢ်လၢပှၤယံၤပှၤယီၤဘၣ် ဘၣ်သးဒိၣ်ဖုတဝဲကၠီပၢၤဂၤန့ၣ်မ့ၢ်တၢ်တဲအီၤ, ဒိၣ်ဖုကၠီပၢၤန့ၣ် ကျီပျုၤဘၣ်တဲဝဲဒၣ် လီၤမၢ်ဖးယံာ်ကံလၢဟဲက့ၤလၢခါအံၤဒီး ကျီပျုၤဘၣ်လီၤ. ကျီပျုၤဒီးကျီပျုၤဂ့ၤတဲဝဲဒၣ် တ တၢ်မၤစၢၤသ့ဧါသ့ တဲဝဲဒၣ် မံၤမ့ၢ်ဒီးခိးကွၢ်ဆိကမိၣ်စၢၤဒီး နတၢ်အံၤသုဟဲလၢဂီၤနီၢ်ကုၤဖျီၣ် တၢ်ဂ့ၢ်တၢ်ကျိၤဒ်လီၤဆီဒံးဂၤတအိၣ်ဘၣ် တဝီသးပှၢ်ဧၢ, တၢ်ထိၣ်ပဆီသံမးမးဒ်ယံာ်မ့ၢ်လီၤတိာ်လီၤဒၣ်အံၤ, အိၣ်တနၤဒီးပှၤထံၣ်တၢ်ပှၤဟူထီၣ်သါလီၤလၢ ဖဲမုၢ်ဂၤ အဝဲဒၣ်နီၢ်ကီၢ်လဲၤဟံၣ်န့ၣ် တဘျီခီပှၤထံၣ်လၢမ့ၣ်အူဂီၤဂီၤဟးယဲန့ၣ်တဖျၢၣ်, တဘျီခီဒီးပှၤထံၣ်တၢ်ဖးသူတဒုစ့ၢ်အိၣ်ဟးဝ့ၤဟးဝီၤဖဲန့ၣ်အိၣ်ယ့ၣ် တဝီသးပှၢ်န့ၣ်ကနၣ်ထံတဖျၢၣ် ပတၢ်ဆိကမိၣ်ဒုးဘၣ်လိာ်သးလံမး, တၢ်မၤတသ့ၣ်ညါလီၤတံၢ်ဒံးဘၣ်, တဲဝဲကဲ ဒီမုၢ်ပှၢ်ဒီဖုပှၢ်သ့ၣ် တမံၤမံၤတမံၤမံၤဂ့ၤဒီး ပခိးကွၢ်ဆိဝဲကၠီ အထီၣ်ထါတအိၣ်ဝဲယဲ ပဟးတဲကြီ ပဟးဆံထိကြီညါယဲန့ၣ်တသ့ဘၣ်, ခိးကွၢ်ကၠီခဲမနၤမးတၢ်တဲအီၤ, တဲကတၢၢ်လၢပှၤဒူဖိထီဖိန့ၣ်က့ၤဝဲလၢတဂၤကစၢ်ဟံၣ်တဂၤကစၢ်ဃီနၤ တဘျီဒီး မ့မ့ၢ်လၢတဝီသးပှၢ်အဒိၣ်ဖုကၠီပၢၤတဂၤနီၤဒ်န့ၣ် ကနၣ်ဝဲတၢ်ဂ့ၢ်တၢ်ကျိၤန့ၣ် အမါဂ့ၢ်ကျိၤန့ၣ် ကနၣ်ထံဝဲယၢ်ဟီ ယၢ်ယၢ် ကျဲကျါခိၣ်ကျဲကျဲနၤ တဘျီတဝီသးပှၢ်န့ၣ်ဟဲက့ၤထီၣ်န့ၣ်, တဝီသးပှၢ်န့ၣ်ဟဲက့ၤထီၣ်တဲပီၣ်တၢပီဝဲဒၣ်ဒီးအဒိၣ်ဖုတဂၤန့ၣ် နံၤနူၤ နံၤနူၤ နံၤနူၤနၤ, အဒိၣ်ဖုတၢ်တဲအီၤ ပှၤတံၢ်ကၠီပၢၤန့ၣ် တၢ်တဲအီၤကဲတဝီသးပှၢ်, ခဲမနၤကီၢ်န့ၣ် ပကဟးလူၤစၢ်ကွၢ်တၢ် နၤလၢနဖိဒိၣ်ခွါခံဂၤန့ၣ် သုဟးလူၤစၢ်ကွၢ်တပူၤ မ့ၢ်ယါန့ၣ် သးကဟးလီၤဆီဆီတဂၤလီၤ တၢ်တဲအီၤ. တဲကတၢၢ်ဝံၤန့ၣ် ပှၤအဝဲအိၣ် ပမ့ၢ်တဲလၢဖုၣ်န့ၣ် မုၢ်ဟါလီၤကဒီးတဟါနၤဧၢ, မုၢ်ဟါလီၤကဒီးတဟါညါဒီး ပှၤလၢလါပှဲၤဆဲးခိၣ်ထံကပီၤမးနၤ တၢ်တဲပှၤတဝီသးပှၢ်ဒီး ဖိဒိၣ်ခွါခံဂၤန့ၣ် ကတဲာ်ကတီၤဘၣ်ကျိချံပှၤသၣ်လံ ယီၤဒ့လိၤန့ၣ်ဒီတဘ့ၣ်နၤ, ပှၤမ့မ့ၢ်လၢဖါတံၢ် အဝဲဒၣ်ဖါတံၢ်ကၠီပၢၤန့ၣ် အဝဲလၢထၢဖိတဖျၢၣ်ဒီးဒီတဘ့ၣ်န့ၣ် ဟးစၢ်ကွၢ်တၢ်တဂၤလီၤ. အမ့ၢ်အိၣ်လၢတဝီခိၣ်ဒီး တဝီသးပှၢ်န့ၣ် ဟဲလၢတဝီခံလီၤဟဲ ဟးလူၤစၢ်ကွၢ်တဂၤတကပၤလီၤ. ပှၤတဝီသးပှၢ်ဒီးပှၤခံဂၤန့ၣ် ဟးလူၤစၢ်ကွၢ်တၢ်ယၢ်ဟီ ယၢ်ဟီယၢ်ဟီန့ၣ် ပှၤတဖျၢၣ်ဝဲန့ၣ် ဟဲလီၤတုၤဝဲဒၣ်လၢသဝီခံလီၤဖဲသ့ၣ်တခိၣ်န့ၣ် အခီၣ်ထံးန့ၣ် မၢဒီးဖိဒိၣ်လၢဝဲ ဖိဒိၣ်တဂၤန့ၣ် လီၢ်လီၢ်န့ၣ် ထီၣ်သ့ၣ်အီၤန့ၣ်သ့, ကဲဖိဒိၣ် လဲၤထီၣ်ကွၢ်ဒီးသ့ၣ်ခံတပဲာ်ဒီးတံၢ်ဒဲး, တမံၤမံၤန့ၣ် မ့ၢ်ထံၣ်တၢ်လီၤတိၢ်လီၤဆီန့ၣ် တဲကျၢၤဖါတံၢ်, ပှၤဖိဒိၣ်ခွါန့ၣ် ထီၣ်ဒီးသ့ၣ်လံနၤဧၢ, ထီၣ်တုၤဝဲသ့ၣ်ခံလီၤန့ၣ် အဝဲဘံတံၢ်ဝဲလိာ်တဃဲ, ပှၤလၢဝဲခံဂၤန့ၣ် ကံနီၤတဲာ်ဒီးဖဲသ့ၣ်ခီၣ်ထံးန့ၣ် ပှၤဖိဒိၣ်ခွါန့ၣ် အိၣ်သ့ၣ်ခံန့ၣ် ခိးကွၢ်တၢ်, အဝဲအိၣ်ခိး အိၣ်ခိးအိၣ်ခိးကဘၣ်ဖဲ 9 နၣ်ရံၣ် နၣ်ရံၣ် 10 နၤဧၢ, 9 နၣ်ရံၣ် နၣ်ရံၣ် 10 ဘျီဒ်န့ၣ် အဝဲကိးတဝီသးပှၢ် ဝဲဖါတံၢ် ဖါတံၢ် ဖါတံၢ်, ဘၣ်လီၤ, လံလံလံ ဟဲထီၣ်လံ ဟဲထီၣ်လံ, ပှၤတဝီသးပှၢ်တဖိဒိၣ်ဟဲန့ၣ် လဲၤထီၣ်ဝဲန့ၣ်, လဲၤထီၣ်လၢသ့ၣ်ခံန့ၣ် ဝၤမၤတၢ်ပှၢ်မူ အဝဲဒၣ် ကရီကဒါအံၤလီၤ, လဲၤထီၣ်တုၤဘၣ်လီၤဖိဒိၣ်, နကွၢ်လံန့ၣ် နကွၢ်လံန့ၣ်တဲဝဲ ပှၤအဝဲကွၢ်လီၤန့ၣ် လူၤတၢ်က့ၤကျါန့ၣ် တဝီသးပှၢ်မဲာ်သၣ်ချ့တဂ့ၤဝဲနာ်က့သ့ၣ်ကွၢ်ဖျါယဲၢ်, ထံၣ်ဝဲလၢမ့ၣ်အူကပီၤဂီၤဂီၤဖျၢၣ်နၤဧၢ, ကွၢ်ဖဲမ့ၣ်အူကပီၤဂီၤဂီၤတဖျၢၣ်န့ၣ် တၢ်တဲဒၣ်ပှၤအတၢ်န့ၣ်အိၣ်ဒၣ်ဖဲတကွ့တခွါဖဲ မုၢ်ဂၤနီၢ်ကီၢ်လဲၤဟံၣ်န့ၣ်, အတၢ်ဟးဝ့ၤဟးဝီၤ ဟးဝ့ၤဟးဝီၤ အတၢ်လဲၤဒ်လၢပှၤဟံၣ်လံန့ၣ်တကပၤနၤ, ဒီးတဝီသးပှၢ်တဲဝဲဒၣ်တၢ်လဲၤဖျီၣ်, သ့ၣ်ညါဘၣ်တဝီသးပှၢ် အီ လၢန့ၣ်လၢန့ၣ်လၢန့ၣ်, အတၢ်ထိခိၣ်လိၤလၢန့ၣ်တပၤဒီး, လၢန့ၣ်တပၤဒီးဘၣ်ယၤဖဲ ကၠီတဂၤန့ၣ် ဘၣ်ယၤအမါန့ၣ် တၢ်တနၤညါအဖိကအိၣ်မ့ၢ်ယၤ, ဒီးအလဲၤလၢပှၤဟံၣ်လံန့ၣ်ဖျီၣ်, ပှၤတဝီသးပှၢ်န့ၣ်သ့ၣ်ညါဘျီဃီလီၤန့ၣ် တၢ်တဲအီၤဖိဒိၣ်ဧၢ, တၢ်တဒုန့ၣ်ဘၣ်ဒီးလဲၤလၢပှၤမိၢ်ဒၢတၢ်န့ၣ်ဟံၣ်ဒီး ပှၤဖိကအိၣ်ဖျဲၣ်ဖဲန့ၣ်လီၤ. ပှၤဖိကအိၣ်ဖျဲၣ်န့ၣ် မ့ၢ်အကလဲၤအီၣ်ဝဲပှၤဒၢလီၤ တၢ်ဘၣ်အၢဘၣ်သီတၢ်သွံၣ်တၢ်သွဲဧါ, တကးမ့ၢ်ကလဲၤအီၣ်ဖိသၣ်ဟီတဲဝဲ, ကဲ, မံၤမ့ၢ်ဒုးမၤယံာ်မၤနီၢ်သ့စံၣ်လီၤစံၣ်လီၤတဲဝဲ တဲကတၢၢ်ဝံၤဒီး အဝဲသ့ၣ်သ့ၣ်ခံဂၤန့ၣ် စံၣ်လီၤဝဲန့ၣ် တဝီသးပှၢ်စံၣ်လီၤလီၢ်ခံညါပှၢ်, ပှၤစံၣ်လီၤတုၤလီၤဒ်န့ၣ် တဝီသးပှၢ်န့ၣ် တၢ်တဲကဲဖိဒိၣ် လဲၤစံၣ်တကရီကဒါတခီတဲဝဲ တချုးတၢ်ခံလၢၤဘၣ်. ပှၤသၢန့ၣ်က့ၤစံၣ်ဒီးလံ, စံၣ်ဒီးစံၣ်, စံၣ်ဒီးစံၣ်နၤ, ပှၤပမ့ၢ်တဲလၢအဖုၣ်န့ၣ်လၢမ့မ့ၢ်လၢမုၢ်ဂၤနီၢ်ကီၢ်လဲၤတၢ်န့ၣ် အဝဲလဲၤတုၤဖဲပှၤဟံၣ်ဖဲပှၤမိၢ်ဒၢဖျၢၣ်န့ၣ် ဟံၣ်ခီၣ်ထံးန့ၣ် အဝဲလီၤကဲသးလၢတၢ်ဝဲဒၣ်မုၢ်ဂၤနီၢ်ကီၢ်လဲၤန့ၣ် သူယုၢ်တဒုနၤ, မဲာ်သၣ်ချံအိၣ်မးဟဲယီၢ်ကျါ ပှၤဖဲဟံၣ်ပူၤန့ၣ် တၢ်ပိာ်မုၣ်န့ၣ် ကိးပသူသီၣ်ညါ, ဒီးပှၤဒီးဟၢဖၢဆါညါ ဖိဒိၣ်ဖျၢၣ်နီတထီၣ်ယုာ်ဘၣ်လီၤ. တဘျီန့ၣ်မုၢ်ဂၤဖံဂိၤစွဲန့ၣ် အကလုၢ်သီၣ်လံ တၢ်လံၤမုၣ်ဧၢ ဆူမ့ၢ်ဆူ ဆူမ့ၢ်ဆူဖုဒဲး, ဖံဒဲးဆူမ့ၢ်ဆူနၤ ပှၤကိးပသူကိးပတီၤနၤဖဲန့ၣ် ပှၤအဝဲထွဲဒီးခီၣ်ကယီၢ်လီၤနၤဧၢ, မုၢ်ဂၤနီၢ်ကီၢ်လဲၤန့ၣ် ဒီးကယီၢ်န့ၣ် လၢလီၢ်ခံန့ၣ် တၢ်ကလုၢ်သီၣ်ဟဲ ပတုာ်မ့ၢ်ဖျဲး တဘၣ်လိၣ်လဲၤဝဲလီၤနီၢ်ကဲရ့ၣ် ကွၢ်လီၢ်ခံဒီးထံၣ်ဝဲပှၤကညီတဂၤနၤဧၢ, ပှၤထံၣ်ဝဲပှၤကညီတဂၤန့ၣ် ပလၢမးဒီးတၢ်အိၣ်ဒီးတၢ်အူတၢ်ပီနၤဧၢ, တကၠီပှၤန့ၣ် ဟဲ နၤအံၤမၤတဂၤလဲၣ်, နကဘၣ်ဟဲတြီလၢယကျဲန့ၣ်, တၢ်ယဆါအီၣ်နီၤ, တၢ်ကွၢ်ဃီမ့ၢ်န့ၣ် တၢ်ဒ့မုၣ်နီၢ်ကီၢ်လဲၣ်, ဟးမၤအၢမၤသီထီၣ်ယဲန့ၣ်တဂ့ၤ ကၠီရဲၣ်, ပှၤဘၣ်မနုၤဃိလဲၣ် အဝၤန့ၣ်ကွၢ်ဃီဝဲအမါန့ၣ်ဟီဒ်န့ၣ် ဒွးလၢအမါန့ၣ် ကဲထီၣ်ဝဲတၢ်ယိာ်တၢ်ပျဲးဒီး ကဘှီက့ၤအမါမး, အခီၣ်ထံးခီၣ်ဘိန့ၣ် ဆိကမိၣ်ယဲန့ၣ်, ဝါ တဘျီန့ၣ်မုၢ်ဂၤနီၢ်ကီၢ်လဲၤန့ၣ် တၢ်ကွၢ်ဟ့မ့ၢ်တၢ်ဟဲကံတဖိပူၤဒၣ်န့ၣ် ဒီးစုမ့ၢ်ဖးထီန့ၣ် ပှၤတၢ်တဲဝဲဒၣ် မ့ၢ်ဖးတံၢ်ကၠီပၢန့ၣ် စီလ့န့ၣ်ထံ လ့န့ၣ်ထံ လ့န့ၣ်ထံ ပှၤဖးဖျဲၣ်ညါယဲန့ၣ် တမၤဆၢက့ၤအမါဘၣ်, မ့ၢ်မၤဆၢက့ၤအမါဘၣ်သး အမါကဘၣ်ဒိဒီး အပဲာ်အါပဲာ်အါလၢအမါန့ၣ် ပိာ်ယံၤထီၣ်နီၤ အ့ဟ့ နၤတဂၤအံၤမ့ၢ်ဆိကမိၣ်သးန့ၣ် ပံနုာ်ကျၢၤမးတဘၢဘၢန့ၣ်ဧါ အဝဲပှ့ၤထီၣ်လၢန့ၣ် တကၠိဖိန့ၣ် မဲာ်သၣ်ပျီလဲၤထီၣ်လံ, မဲာ်သၣ်ပျီလဲၤန့ၣ် ခိးသၣ်ဃံဖုရူ မတၤဖုရူ မဲာ်သၣ်ချံဘိအိၣ်မးဂီၤဟူ, တၢ်ခိၣ်န့ၣ် မဲာ်စီၤလဲၤခီဆူလီၤနီၤ, အဝၤကွၢ်ထီၣ်တဘျီဃီလီၤန့ၣ် အဝၤသ့ၣ်ညါလံ, အီ သးမါဒုးတမ့ၢ်လၢအဝဲ အဝံအနါထီၣ်အကဲထီၣ်တၢ်ယိၤတၢ်ပျဲၤဘၣ်တမ့ၢ်ဘၣ်မး, တၢ်ယိၤတၢ်ပျဲၤန့ၣ် ဟဲဝဲနုာ်လၢကိးပူၤယဲန့ၣ်ဟီ, ခါခါဒံးအကစၢ်ဒ်သံလံ, ပှၤ တဘျီန့ၣ် တၢ်ဃုထၢတအိၣ်လၢၤဘၣ်, ထုးထီၣ်ဝဲဒီတဘ့ၣ်န့ၣ် ထုးထီၣ်ဝဲဒီတၢ်အူတၢ်ပီလၢလီၢ်ခံဒီဖးထီဘ့ၣ်န့ၣ်, အဝဲထုးန့ၣ်ဝဲရိးတၢ်အူတၢ်ပီလံ, တၢ်တဒုန့ၣ် တၢ်ဟဲဃီၤပြီပြီတၢ်ပှီၤဒ်န့ၣ် ဘၣ်ယၤဖူ ဖျါမးဖူ ကျူမူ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 , ဖျါညါအိၣ်ဖဲန့ၣ်တကဒါခံကဒါ ဝါ တကဒါခံဒီးန့ၣ် ဂဲၤထၢၣ်ဘၣ်နီတမံၤလီၤ, ပှၤပာ်ပျဲရိးတၢ်အူတၢ်ပီတဖျၢၣ်ဖိန့ၣ် ဝံၤလၢမုၢ်ဖးဖီန့ၣ် မုၢ်အဝဲဒၣ်တၢ်အၢၣ်ခံးယၢ လၢမလါမးတကပီၤန့ၣ်တထံၣ်လီၤဒီး ဝံၤ တဖျၢၣ်ဖိန့ၣ် လီၤဖျါထီၣ်ဖဲန့ၣ် ကြီကြီ တကၠိဖိန့ၣ် တၢ်နါဒုန့ၣ် ဟဲစံၣ်တဖိလီၤန့ၣ်နၤ, တၢ်ယိၤဒုန့ၣ် နကဟဲစံၣ်တဖိကတုၤန့ၣ် ဖုပှၢ်စံးသွီဒ်ဖြါ ဘၣ်လၢအကိာ်ဘိတထံၣ် အခိၣ်သၣ်ဃံန့ၣ်တိၤထုနၤ, ကိာ်ဃံတိၤထုန့ၣ် လီၤလၢညါကျူမူကျူမူန့ၣ် ပှ့ၤတကၠိဖိန့ၣ် ဝဲမိၢ်ပှၢ်န့ၣ် တၢ်တဲဝဲဒၣ် အမါမိၢ်ပှၢ်န့ၣ်သ့ မ့ၣ်အူကဲထီၣ်ညါအီၤနၤ, တၢ်ယိၤတဒုန့ၣ် တဲဝဲဒၣ်တၢ်သံနၤ, တကၠိဖိန့ၣ်ဖျါထီၣ်လၢအမါဝ့ၢ်ကျါနၤ, အမါဝ့ၢ်ကျါန့ၣ် ကွၢ်တၢ်ဝဲန့ၣ် တနံၤဒီးအ့ၣ်ဒီးသူၣ်ခုသးခုဒီးမဲာ်ထံမဲာ်နိ တၢ်တဲပလီၢ်ကၠီ တၢ်တဲကၠီပၢ်ဧၢ, နဟဲက့ၤမၤစၢၤသးလံမး, တၢ်ဘျုးလီၤ. မ့တမ့ၢ်အီၤဒီး ပှၤဆိးတံၢ်ဃာ်သးဝံသးကျါဖဲဒ်သးကတၢၢ်တသ့ဘၣ်, ပှၤဟးမၤအၢမၤသီအဒီယုၢ်ဖဲန့ၣ်, ဝါ တဲကတၢၢ်လီၤန့ၣ် အမါန့ၣ် တၢ်တဲအဝံအကျါန့ၣ်လီၤမၢ်နၤ, တဖျၢၣ်ဖိန့ၣ် တဝီသးပှၢ်က့ၢ်တုၤနၤ ဖျီၣ်တဝဲ တဖု ကွၢ်လီၤဝဲဒၣ် မုၢ်အနီၢ်ကီၢ်လဲၣ်န့ၣ် အကၠိၣ်န့ၣ်နၢအုၣ်ထီၣ်လံဒီး ဖုန့ၣ် မ့ၣ်အူအီၣ်လဲၣ် မ့ၣ်အူအီၣ်လဲၣ်တဖျၢၣ်ဖိဒီးတၢ်ကၠိၣ်န့ၣ် ကဲထီၣ်က့ၤတၢ်ဃ့ထးန့ၣ် အတၢ်နၢအုၣ်ဝဲနၤ, ကွၢ်လီၤဘှ့ၣ် တဘျီန့ၣ် ပှၤမိၢ်ဒၢသ့ၣ်တဖၣ်န့ၣ် ဖိအိၣ်ဖျဲၣ်လံ, ဘၣ်လၢဖိသၣ်ပိာ်ခွါဖိန့ၣ် တဘျီန့ၣ် သီထီၣ်ပလုာ်ပလၢ်ဖိတဝံၤ, တဘျီန့ၣ် ပှၤဒူဖိထီဘိဟဲလီၤလီၤကွၢ်လံနၤ, ဟဲလီၤကွၢ်လၢပှၤထံၣ်ဝဲဖဲပှၤကၠိၣ်ဖဲန့ၣ်တကၠိၣ်န့ၣ် အခိၣ်သၣ်ဃံတိၤထု ဒီးနၢအုၣ်ဒ်န့ၣ် တဲတဘၣ်လၢၤဘၣ်. တဘျီန့ၣ် တဝီသးပှၢ်န့ၣ် ဃ့ဒီးဝဲပှၤဒူဖိတဝီဖိတၢ်မၤစၢၤဖဲန့ၣ် ပှ့ၤပှၤဘိၣ်ထီၣ်လံနၤ, ဒီးယၤထါန့ၣ်နၤ ပှၤဘိၣ်ထီၣ်ဝံၤန့ၣ် ပှၤတ့ထီၣ်န့ၢ်အခီလံ, တုၤလၢပှၤတ့အခီလံတအံၤမီၢ်န့ၣ် မူဝါထီၣ်တုၤလံနၤ, မူဝါထီၣ်တုၤလီၤဒီး ပှၤလဲၤခူၣ်လီၤ ပှၤလဲၤဒွဲၣ်လီၤဝံၤဝဲမူးမူးနီၢ်နီၢ်န့ၣ် တဘျီဒီး တဝီသးပှၢ်ဒီးဒိၣ်ဖုကၠီပၢ်န့ၣ်နၤ, က့ၤဝဲလၢမုၢ်အနီၢ်ကီၢ်လဲၤဟံၣ်န့ၣ်, က့ၤက့ၤက့ၤတုၤဝဲမုၢ်အနီၢ်ကီၢ်လဲၤဟံၣ်န့ၣ် နၢဒီးတထံၣ်ဒီးတလိၣ်တဲဘၣ်, တဲဝဲဒၣ်က့ၤထီၣ်ကွၢ်ဒီးဖဲဟံၣ်ပူၤန့ၣ်, ပှၤကၠိၣ်လဲၤလဲၤနၤ ကွၢ်ဒီးဝဲပှၤသံကၠိၣ်လဲၤလဲၤနၤ, တဘျီဒီးဝ့ၢ်နၢအုၣ်န့ၣ် သၣ်ဘုလါဖှီၣ်ဒီးလၢအီၣ်မနၤအီၣ်ပူၤဝံၤ မ့ၢ်ဒ်သိးပှၤကညီမုၢ်ဆ့ၣ်မုၢ်အီၤန့ၣ် အိၣ်ကဲဝဲလဲၣ်, အတၢ်န့ၣ်တၢ်အိၣ်ဝဲကဲ ကဲဒၣ်ပှၤဝံပှၤနါဒီး ဝါနၤ တဝီသးပှၢ်ဒီးကွၢ်ထီၣ်ဝဲဒၣ်ဒိၣ်ဖုမဲာ်န့ၣ် တၢ်တဲပျီဒိၣ်ဖု, မၤက့ၤလီၤဒၣ်အံၤ မၤတလီၢ်မၤတလဲၣ်ဒီး ပဘၣ်ဒွဲၣ်တကလီၤဒီးဝံၤတဲဝဲဒၣ်, တဲကတၢၢ်ဒီးဝံၤဒီး ပကတဲမးကၠီဝဲဒၣ် ပၣ်တံၣ်ကၠီပၢ်န့ၣ် အဝဲဒွဲၣ်ထီၣ်က့ၤဝဲမါဟံၣ်တဖျၢၣ်န့ၣ် တုၤလၢဒွဲၣ်ထီၣ်မါဟံၣ်ဝံၤလၢမုၢ်နီၢ်လီၤ တၢ်တဲဝဲဒၣ်, စးထီၣ်ဖဲမုၢ်တနံၤန့ၣ် ခါဆူညါန့ၣ် တထံၣ်လၢတၢ်သံတၢ်ပှၢ်အိၣ်ထီၣ်လၢၤဘၣ်, ပှၤထိၣ်ပှၤဆီသံပှၤကညီလီၤမၢ်န့ၣ် တအိၣ်လၢၤဘၣ်, အိၣ်ဝဲဖဲဒီးတၢ်မုာ်တၢ်ခုၣ်နၤ, အဃိန့ၣ် ပှၤဒူဖိတဝီဖိန့ၣ် ဃ့ထီၣ်ဟးလီၤဘူးဒ်သိးလၢညါလီၤ. အဃိန့ၣ် တၢ်တဲဝဲတဖျၢၣ်န့ၣ် ကတၢၢ်ဝဲဒၣ်ဖဲအံၤလီၤ. ကဲနီၤ ဒီပုၢ်ဒီဝဲၢ်သ့ၣ်ဧၢ, ဘၣ်ဃးလၢမုၢ်ဂၤနီၢ်ကီၢ်လဲၣ်, မုၢ်ဂၤနီၢ်ကီၢ်လဲၣ်ဝံနါထီၣ်နီၤနီၤ, တၢ်တဲဖိတဖျၢၣ်ဒီး တနီၤနီၤအဂီၢ်ဒီးတမုာ်တဒိၣ်ဘၣ်, တနီၤနီၤအဂီၢ်ဒီး တၢ်တအိၣ်အလီၢ်ဒီးကနၣ်နါစိၤဝဲမုာ်ဝဲက့လီၤ. အဃိဘၣ်ဆၣ်သနာ်က့ဒီး တၢ်တဟါညါဒီး ပတၢ်ဆၢကတီၢ်ဒုးလၢာ်လံနီၤ, တဲတၢ်မ့ၢ်လီၤတိၢ်လီၤတဲာ်ကမူကမၣ်မ့ၢ်ဒီးဝံသးစူၤလီၤ. အဃိန့ၣ် ပကမၤပတုာ်ဆိဝဲယပှဲၤပှဲၤလီၤ. မ်သုကမၤန့ၢ်အီၤကဲ, ပူဒုပူဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.